ခီကရှဲဆိနီၤ, ယ phone လၢဖျၢၣ်အံၤ အဝဲ internet တန့ၢ်ဘၣ်. အဃိန့ၣ် ယကဘၣ် Hello, hello. စီၤဖိဒီးစူစံမး, စီၤဖိဒီးစူစံ. Share ဝံၤလံလၢ Facebook. အဝဲဒၣ်တၢ် အဝဲ ယ phone လၢဖျၢၣ်အံၤ အဝဲမၤသး internet ဂၢၢ်တစဲးဖိ, ယ phone လၢဖျၢၣ်အံၤ internet တဂၢၢ်ဘၣ်. Okay, okay, okay. လံလၢဖိသီ, ဖိသီဧါ, ဖိသီဧါ, ဖိမတၤဒ်လဲၣ်. အဝဲဒၣ်ဂီၤနံၤဟါလၢအဂ့ၤနီၤ ဒီပုၢ်ဝဲၢ်သ့ၣ်နီၤ, ယဟဲကဒါဒီးလံနီၤ, ဖဲမုၢ်ကီးယ live တခါန့ၣ် အဝဲလီၤတဲာ်အဃိသတးန့ၣ်. Hello, hello. ဂီၤနံၤဟါလၢအဂ့ၤနီၤ, ဂီၤနံၤဟါလၢအဂ့ၤ, ပအိၣ်လၢအဝဲဒၣ် Canada, ပအိၣ်လၢ Canada တနီၤ, ပအိၣ်လၢ Australia တနီၤ, ပအိၣ်လၢ Europe တနီၤ, အိၣ်လၢအမဲရကၤကီၢ်တနီၤ, အဃိသတးန့ၣ် ဂီၤနံၤဟါလၢအဂ့ၤ, အိၣ်လၢယိၤကီၢ်ကီၢ်ပယီၤတနီၤ, အဃိန့ၣ် ဂီၤနံၤဟါလၢအဂ့ၤကိးဂၤဒဲးလီၤနီၤ. အဝဲဒၣ် စကဲမူဟဲကဒါဒီးလံနီၤ, စကဲမူကဟဲတဲဝဲဒၣ်တၢ်ဂ့ၢ်တၢ်ကျိၤဒုး အဝဲဒၣ်တလီၤဆီဒုးတအိၣ်ဘၣ်, အိၣ်ဒီးတၢ်စှၤခါလၢလၢ အဝဲဘၣ်ဃးဒီး အဝဲဒၣ်ကဟဲတဲဘၣ်ဃးဒီးတၢ်ဂ့ၢ်တၢ်ကျိၤဒီးစံးတက့ၢ်လၢထံလီၢ်ကီၢ်ပူၤနီၤ, အဝဲဒၣ်အါဒုတအါဘၣ်ထံလီၢ်ကီၢ်ပူၤ သ့ၣ်ဝဲကညီတဂ့ၤနာ်က့အါဘၣ်နီၤ, အါဘၣ်နာ်က့တနၣ်ရံၣ်ဘျဲၣ်လီၤ. အဃိသတးန့ၣ် အအံၤန့ၣ် ယအဲၣ်ဒိးတဲဆိဝဲဒၣ်လၢလၢ ဒ်သိးဒီးသုထံၣ်ဘၣ်လၢတၢ်ကစီၣ်အပူၤလီၤနီၤ, အဝဲဒၣ် သုးက့ယဲၢ်, သုးက့ယဲၢ် အဝဲဒၣ်ကျိဖးဒိၣ်ကိးန့ၣ် ပှၤန့ၢ်ဝဲဒၣ်လံနီၤ, ပှၤန့ၢ်ဝဲဒၣ် အဝဲသ့ၣ်တဲလၢ အဝဲသ့ၣ်တဲလၢန့ၢ်ဝဲဒၣ်လံ, ဒီးအဝဲသ့ၣ်ဒိးန့ၢ်ဝဲဒၣ်တၢ်ကျိသ့ၣ်ဒီဒူၣ်မ့ၢ်နီၤ, ကျိန့ၣ် အကအိၣ်လၢလၢ စးလဲၣ် 35 ခိၣ်သ့ၣ်လၢန့ၣ်ညါဒီး ပယီၤသုးမီၤစိရိၤသ့ၣ်တဖၣ်သံဒီဒူၣ်ညါ. ဘၣ်ဆၣ်သနာ်က့န့ၣ် ယဲဖဲလၢတချုးလၢအဝဲသ့ၣ်ကဲထီၣ်ဘၣ်န့ၣ် ပှၤဟဲတဲယၤတဂၤယဲ ပှၤတဲယၤလၢလၢတယံာ်တဘၣ်န့ၣ် အဝဲဒၣ်ဖၣ်ပူၣ်ဒုးကလီၤလီၤ. ဘၣ်ဆၣ်သနာ်က့ဒီး ယတဲဝဲသ့ၣ်ဒီး ဖၣ်ပူၣ်ဒုးသုတဲကလီၤဒုးဖးယံာ်လံဒီး တဘျီလၢညါခါမးသုတဲနီၣ်ဆိလၢအလီၤပၠးလံ ကဲကဲမးအကလီၤဒီးလီၤ. အဃိန့ၣ် ပတနာ်အီၤသုဘၣ်ယတဲအီၤ. အဃိန့ၣ် လၢဖဲမဟါကၢၤ 2 သီန့ၣ် အဝဲသ့ၣ် န့ၢ်ဝဲဒၣ်လံနီၤ, န့ၢ်ဝဲဒၣ်လၢလၢ န့ၢ်ဝဲဒၣ်အဝဲကျိဖးဒိၣ်ကိးနီၤ, န့ၢ်ဝဲဒၣ်လၢပယီၤသုးမီၤစိရိၤဒီဒူၣ်ညါဒီး အဝဲသ့ၣ်အိၣ်ခိးခးဝဲဒၣ်ပယီၤဒီး ဖီၣ်န့ၢ်ဝဲဒၣ်အမူဒံးအိၣ်က့ၤဒီး ကျိသ့ၣ်အိၣ်က့ၤ. လၢတၢ်န့ၣ်အဖီခိၣ်န့ၣ်ဒီး ယဲယကစၢ်နီၢ်ကစၢ်ဒၣ်ဝဲတဂၤန့ၣ် ယမ့ၢ်ဘၣ်တဲန့ၣ် ယ confuse လီၤ. ဘၣ်မနုၤအဃိသးလၢပဘၣ်ဖီၣ်ထီၣ်စုကဝဲၤ ပဒုးတပှၢ်ပယီၤသုးမီၤစိရိၤလၢကလုာ်ဒူၣ်ကီၢ်ဒူၣ်ဒီး ပဒုးဝဲဒၣ်အံၤလၢပကလဲၤ ပလဲၤစးအံၤလီၤပစုမုၢ်ကျၢၢ်လၢပကလဲၤလၢ federal အပတီၢ်လီၤန့ၣ်, ဘၣ်မနုၤအဃိသးလၢပကဘၣ်ဟ့ၣ်လီၤညီပသူၣ်ပသး ပဝဲဒၣ်ပပှၤကလုာ်ပပှၤကညီသုးမုၢ်သံၣ်ဘိသ့ၣ်တဖၣ် လၢတၢ်ဒုးပျီပူၤလၢအဝဲဒၣ် မ့ၢ်ဘၣ်လၢကျိတထံၣ်န့ၣ် အဝဲသံလီၤတသးသမူန့ၣ် တအိၣ်ခံဖျၢၣ်ဘၣ်. ယတနၢ်ပၢၢ်ဘၣ် ခိၣ်နၢ်သ့ၣ်တဖၣ်အတၢ်ရဲၣ်တၢ်ကျဲၤန့ၣ် ပမ့ၢ်ဘၣ်ကွၢ်က့ၤဝဲဒၣ်ခိၣ်နၢ်သ့ၣ်တဖၣ်အတၢ်ရဲၣ်တၢ်ကျဲၤန့ၣ် ပမ့ၢ်ဘၣ်ကွၢ်က့ၤဝဲဒၣ်ခိၣ်နၢ်သ့ၣ်တဖၣ်အတၢ်ရဲၣ်တၢ်ကျဲၤလၢမုၢ်မဆါတနံၤညါန့ၣ် မ့ၢ်အဝဲကျဲၤဝဲဒၣ် ကမျၢၢ်ထံဖိကီၢ်ဖိအခိၣ်နူာ်ခွါ, မ့တမ့ၢ်ဘၣ်ခီဒုန့ၣ် အဝဲသ့ၣ် မၤကမၣ်ထံဖိကီၢ်ဖိအဝဲဒၣ် အတၢ်ဆိကမိၣ်ဆိကမးခွါ, နက့ၤကွၢ်ဝဲဒၣ်လၢသုးက့နွံတကပၤဒီး နက့ၤကွၢ်ဝဲဒၣ်လၢသုးက့နွံတကပၤ အဝဲသ့ၣ်အိးထီၣ်ဝဲဒၣ် အဝဲ ကျဲဖးဒိၣ်တဘိလၢ ပယီၤသုးမီၤစိရိၤသ့ၣ်တဖၣ်ဟးကညီ အဝဲသ့ၣ်နာ်က့ဟးကညီမ့ၢ်ဧါ. မ့မ့ၢ်လၢသုးက့ယဲၢ်တကပၤအီၤန့ၣ် ခးလဲလိာ်, သုးက့သၢတကပၤအီၤခးလဲလိာ်. မ့ၢ်ပဝဲဒၣ်ပှၤကညီကီၢ်န့ၣ် ခဲကအဝဲကခွဲးဖးသးခံက့ဟီဧါ. မ့တမ့ၢ်ဘၣ်ခီဒု ကီၢ်သူလ့ၤန့ၣ် အဝဲကအိၣ်ဒၣ်ကီၢ်သူလ့ၤ independent တက့ၢ်, ဒီးကီၢ်သူလ့ၤ federal တက့ၢ်ဟီဧါ. အဝဲဒၣ် နသုက့ၤဆိကမိၣ်ကဒါဝဲတၢ်တီတီလိၤလိၤနီၤ. ခဲခဲန့ၣ် ခိၣ်နၢ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ် မ့ၢ်နတဃူတဃိဘၣ်, အကမၤမတၤဒ်လဲၣ်မး အတဲသကိးတၢ်တသ့ဘၣ်. အဃိန့ၣ် ခဲခဲန့ၣ် အဝဲပှၤကညီလၢအဝဲနာ်န့ၣ် ကဲဒၣ်ကမျၢၢ်ထံဖိကီၢ်ဖိလီၤ. ခဲခဲလၢဖၣ်ပူၣ်နာ်က့န့ၣ် ကမျၢၢ်သ့ၣ်တဖၣ်န့ၣ် ဘၣ်သံကလီကလီအိၣ်ဒီဒူၣ် သုးက့သၢပှၤတုၤလီၤကျိဖးဒိၣ်သံဒီဒူၣ်ပှၤကညီဖိနီၤ အဝဲဒၣ်ကမျၢၢ်နီၤန့ၣ် တမ့ၢ်လၢသုးမုၢ်သံၣ်ဘိဘၣ်. လၢအဝဲဒၣ်သုးက့ဃုတကပၤနာ်က့န့ၣ် ဝံၤဒီးတၢ်ဘိၣ်တၢ်ယၢၤဟဲအိၣ်ဒီးလၢထံဆၢကီၢ်ဆၢဒီးလံ ဒီဒူၣ်ဒီထၢဖဲန့ၣ်န့ၣ် ထံဒိၣ်လီၤပၠးဖဲန့ၣ်န့ၣ် ထံဒိၣ်လီၤပၠး ပှၤတဲဘၣ်ဘိၣ်ထီၣ်တၢ်ဘိၣ်စံၣ် ပှၤကဘၣ်ဝဲခဲကွံာ်လီၤပၠး အဝဲဒၣ် ကျိဖးဒိၣ်လၢအံၤလၢနုာ်ပၠး. အဃိန့ၣ် ဝဲဒၣ်ပပှၤကညီန့ၣ် လီၤသးကညီၤဒိၣ်မး, ပခိၣ်ပနၢ်သ့ၣ်တဖၣ်န့ၣ် တသးကညီၤကမျၢၢ်ဘၣ်. က့ၤကွၢ်ကဒါဒီးဖဲလၢသုးက့နွံအတၢ်အိၣ်သးလၢအီၣ်မီၤအ့တဲဝဲဒၣ်န့ၣ် သးဝဲသးတသ့ၣ်ညါဘၣ်လၢပှၤတဲလၢလၢသးမၤစၢၤဝဲဒၣ် ပယီၤသုးမီၤစိရိၤ လၢ ထၢပှၤကညီနီၣ်ဂံၢ်သ့ၣ်တဖၣ်န့ၣ် အီၣ်မီၤအ့မး မ့ၢ်တမၤတၢ်ကဲကဲန့ၣ်ဘၣ်န့ၣ် မတၤတဂၤကမၤလဲၣ်. အီၣ်မီၤအ့မးန့ၣ် မ့ၢ်တမၤတၢ်ကဲန့ၣ် မတၤတဂၤကမၤလဲၣ် လၢအဝဲဒၣ်ကီၢ်သူလ့ၤဒီတဘ့ၣ်အပူၤန့ၣ် တၢ်လၢအီၣ်မီၤအ့န့ၣ် နကွၢ်ကဲနီၤ ကဲဖဲလၢဖၣ်အကီၢ်ရ့ၣ်ခိၣ်လီၤန့ၣ် တၢ်လၢအီၣ်မီၤအ့န့ၣ် Johnny မးဘၣ်ပျံၤဘၣ်အီၤဒံး အီၣ်မီၤအ့အ power ထဲလဲၣ်. အီၣ်မီၤအ့န့ၣ် အဘုၣ်ဃာ်ဝဲဒၣ်အတၢ် အတဲပြဲၢ်တၢ်ယိၤတၢ်နါတဒူၣ်န့ၣ်န့ၣ် သုတဘၣ်လိၣ်ဆိကမိၣ်လၢအီၣ်မီၤအ့န့ၣ် အအိၣ်တဂၤဘၣ်. အီၣ်မီၤအ့န့ၣ် အဟးဘုၣ်ဃာ်န့ၢ်ဝဲဒၣ်တၢ်ယိၤတၢ်နါဒီဒူၣ်ဒီထၢလၢအခီၣ်ထံးန့ၣ်. အဃိသတးန့ၣ် အီၣ်မီၤအ့န့ၣ် ဖဲကမၤမတၤဒုမတၤဒု နာ်က့ထူထူလ့ ကွဲၤထူဝ့သ့ၣ်ဒူၣ်န့ၣ် ကွၢ်ဘၣ်ကွၢ်ကဲဒီးအီၤယဲၢ်န့ၣ်လီၤ. ခဲခဲန့ၣ် သုက့ၤကွၢ်ကဒါကယီကယီလၢထံလီၢ်ကီၢ်ပူၤတၢ်အိၣ်သးန့ၣ်, အဝဲသ့ၣ်မ့ၢ်တဲကမျၢၢ်န့ၣ် ကမၤန့ၢ်ကမျၢၢ်ထံ, အထံသဘျ့ကီၢ်သဘျ့, တၢ်လၢနမၤန့ၢ်ကမျၢၢ်ထံသဘျ့ကီၢ်သဘျ့ နလဲၤမၤသကိးလၢပယီၤသုးမီၤစိရိၤလီၤန့ၣ် အထူးဆါဘၣ်. နဒုးနတဒုးဘၣ်သ့ၣ်က့ၤ ပယီၤကဒဲကဒဲဒုးလိာ်သးဘျီဒီး နလဲၤအိၣ်လၢပှၤဖးလၢ်ဘျီဝံၤလီၤ. တီနံၤနာ်က့ဆ့ၣ်နီၤတဲဂ့ၤဒ်န့ၣ်လီၤ. အအံၤဒုးတၢ်လဲလိာ် အဝဲဒၣ်ဖဲမဟါကနာ်က့ ဝါ Facebook ပာ်လီၤပျးလၢစီၤကီၢ်ရၤန့ၣ် ပျးလီၤကွဲးလဲလိာ်လၢ sniper ဖဲန့ၣ် မတၤဒုပၢဖဲန့ၣ်, တၢ်လၢတၢ်ဒုးပျီပူၤန့ၣ် ပှၤတမၤဝဲယဲၢ်န့ၣ်, တၢ်လၢတၢ်ဒုးပျီပူၤန့ၣ် ပှၤတလဲၤကွၢ်ဝဲယဲၢ်န့ၣ်. ခဲခဲအံၤ ယကတဲသု ပှၤခးတၢ်စဲးနီၣ်န့ၣ် အိၣ်လၢသုးက့သၢန့ၣ် ပှၤခးတၢ်စဲးနီၣ်န့ၣ် အိၣ်လၢသုးက့တၢ, သုးက့တၢန့ၣ် အဝဲခးတၢ်တက့လၢတခးတၢ်ဘၣ်တက့နီၤ. သုးက့တၢန့ၣ် အိၣ်ဒၣ်ခံက့ ခးတၢ်တက့ ကဲအယဲၢ်သမါတက့ လၢတကဲအယဲၢ်သမါဘၣ်တက့. သုမ့ၢ်ဘၣ်ကွၢ်က့ၤ ပှၤခးတၢ်မုၢ်မဆါတနံၤညါ ကၢ်သိးအမၤလိာ်ကွဲတၢ်လီၤ. လၢသုးက့ဝဲတဘ့ၣ်ဟီဒုန့ၣ် မၤသကိးလၢပယီၤ, ဝဲသုးက့တဘ့ၣ်ဝဲတဘ့ၣ်ဟီဒုန့ၣ် ဆှၢပယီၤ, ဝဲသုးက့ဝဲတဘ့ၣ်ဟီန့ၣ် ခးပယီၤ, နသုကလဲၤသူၣ်ထီၣ်နသုကီၢ်သူလ့ၤဒ်လဲၣ်. အဃိသတးန့ၣ် ပှၤကညီလၢဆ့ၣ်နီၤဒီးအနာ်ဒံးဝဲဒၣ်ကရၢမိၢ်ပှၢ်သ့ၣ်တဖၣ်န့ၣ် သုအီပီ ဖဲတီနံၤလၢကွဲၤထူဝ့အါထီၣ်ကိာ်ပူၤလၢကလဲၤလၢကီၢ်ပယီၤကီၢ်စၢဖှိၣ် ငါတို့ရဲ့နိုင်ငံ န့ၣ်မး, ကဲသိးဒီးလၢအဝဲမၢသုလဲၤသ့န့ၢ်မ့ၢ်အီၤလဲၤအ့ၣ်သးလီၤ. သုမ့ၢ်သ့မ့ၢ်အီၤလဲၤအ့ၣ်သးမးန့ၣ် federal န့ၣ် အဝဲဒၣ် သုတလိၣ်လဲၤနီၣ်ဆိလၢမတၤ independent federal သး တဲနၤလဲၤသ့န့ၢ်မ့ၢ်အီၤလဲၤ အဝဲဒၣ်အ့ၣ်သး အီၣ်ဆၢဆူၣ်ကံအ့ၣ်သးန့ၣ် အဝဲန့ၣ် federal အကျဲ နသုဆိကမိၣ်န့ၣ် သုမ့ၢ်လဲၤလၢ federal န့ၣ် ပယီၤခ့သုတၢ်ခွဲးတၢ်ယာ်ထဲသိးတုၤသိးဒီး အဝဲသ့ၣ်ကလုာ်ဒူၣ်န့ၣ် က့ၤကွၢ်ကဒါလၢပယီၤ NLD က့ၤဆီတလဲက့ၤဝဲဒၣ်ကီၢ်ပယီၤအနီၣ်တယၢ်န့ၣ်, ကီၢ်ပယီၤအနီၣ်တယၢ်လၢနခါန့ၣ် ဆါအိၣ်ပှဲၤဖျၢၣ်လဲၣ်. ဆၣ်သ့ၣ်တဖၣ်န့ၣ် ဆၣ်သ့ၣ်တဖၣ်န့ၣ် အ represent ဝဲဒၣ်ကလုာ်ဒူၣ်ဖိမ့ၢ်ဧါ. ခဲခဲအံၤန့ၣ် ကီၢ်ပယီၤန့ၣ် အဆၣ်န့ၣ် အိၣ်တ့ၢ်ပှဲၤဖျၢၣ်လဲၣ် အိၣ်တ့ၢ်တဖျၢၣ်လီၤ. ဆၣ်တဖျၢၣ်န့ၣ် အဝဲ represent မနုၤလဲၣ် represent ဒၣ်ကီၢ်ပယီၤဒီတဘ့ၣ်လီၤ. လၢအမ့ၢ်ဝဲဒၣ်ပယီၤန့ၣ် ကဲဝဲဒၣ်ကလုာ်ဒူၣ်စိလီၤ. အန့ၣ်န့ၣ် နသုပှၤ နသုခိၣ်နၢ် KNU ခိၣ်နၢ်န့ၣ် အီၣ်လီၤဒံးအအ့ၣ်ဒံး အဆဲးအီပီဒံးအသးဒံး. ခဲခဲအံၤဘၣ်မနုၤအဃိသးလၢသုးက့ယဲၢ်အဝဲဒၣ်ဟ ကျိဖးဒိၣ် ကျိဖးဒိၣ်ကိလီၤ. ပှၤကညီလၢ social media အပူၤ အါဒံအါဂၤတသူၣ်ဖှံသးညီဘၣ်. ဒီးပှၤကိးဂၤတၢ်သ့ၣ်တဖၣ်န့ၣ် ထံၣ်လၢပှၤ share အါဘၣ် လၢတၢ်ဂ့ၢ်မနုၤလဲၣ်. ခိၣ်နၢ်သ့ၣ်တဖၣ်န့ၣ် လဲၤကျဲတလိၤ လဲၤကျဲတဘၣ်ဘၣ်အဃိန့ၣ် ဒုးနာ်က့ဒုးကလီလီၤဘၣ် လၢကမျၢၢ်ထံဖိကီၢ်ဖိအမဲာ်ညါန့ၣ် အဖျါဒ်န့ၣ်လီၤ. အဝဲန့ၣ်န့ၣ် နသုတၢ်ဖံးတၢ်မၤသ့ၣ်တဖၣ်န့ၣ်မး အဖျါယါန့ၣ် ပျီပျီရှဲရှဲတခါလၢ ကမျၢၢ်န့ၣ်တနာ်အီၤသုလၢၤဘၣ်. ပှၤကညီလၢလဲၤ comment လီၤတၢ်လၢ ဝါ Facebook အ post ပူၤလၢအ page ပူၤလၢ စီၤကီၢ်ဟးဆှဲထီၣ် sniper အဝဲဟ ဒးဘီဟးစဲးသး သုတဲလၢ ပှၤကညီတနီၤအိၣ်လၢဒးဘီစုပူၤ, ပှၤကညီတနီၤအိၣ်လၢဒးဘီအိၣ်တကပၤဃီဒ်န့ၣ် တဲဆါမီၤဆံၣ်သူး, ခဲခဲအံၤဒးဘီန့ၣ်အိၣ်ဖဲလဲၣ်, ဒးဘီဟးအီၣ်ဟးအီလဲၤမီၤဆံၣ်သူးဃဲၣ်ဃဲၣ်မး. အဃိသတးန့ၣ် ယကတဲသု, ဃုသ့ၣ်ညါတၢ်, နသုဒးဘီဂ့ၤ စီၤကီၢ်ဂ့ၤသ့ၣ်တဖၣ်န့ၣ် မီၤဆံၣ်သူးမ့ၢ်တအိၣ်ဘၣ်န့ၣ် အဝဲဒၣ်အခးတၢ်မၤတၢ်တသ့နီတမံၤမံၤဘၣ်. အဝဲမုၢ်ဂၤဒၣ်ယ live နီၤ. မုၢ်ဂၤဒၣ်နဆဲးန့ၣ် ဒိးန့ၢ်ယၤမ့ၢ်လိၤ, ဒိးန့ၢ်ယၤလိၤလိၤန့ၣ် နဒိးန့ၢ်ယၤန့ၣ်လၢအကပၤ နသုက့ၤကွၢ်က့ၤကယီကယီ KNU ခိၣ်နၢ်သ့ၣ်တဖၣ်န့ၣ် အကဘၣ်ကြၢးသ့ၣ်ညါလီၤက့ၤအသး. လၢညါခါနကွၢ်စၢ်စီၤကီၢ်မ့ၢ်တီၣ်ထီၣ်တၢ်ဂီၤပှဲၤဘ့ၣ်, ဒးဘီမ့ၢ်တီၣ်ထီၣ်တၢ်ဂီၤပှဲၤဘ့ၣ်, ပှၤတဲမၠၣ်ဝတံၤကလီၤအိၣ်တတီၤန့ၣ် သုနီၣ်ဘၣ်ဒံးဧါ. န့ၣ်ခူငါ, ဖၣ်ပူၣ်ကလီၤအိၣ်တတီၤန့ၣ် သုနီၣ်ဘၣ်ဒံးဧါ. ပှၤရှဲညါကမျၢၢ်ထံဖိကီၢ်ဖိသူၣ်ဖှံသးညီလၢအပှၤကလုာ်န့ၣ် မၤန့ၢ်တၢ်လၢပယီၤသုးမီၤစိရိၤအိၣ် အပှၤကလုာ်န့ၣ် စးထီၣ်မၤတၢ်မ့ၢ်တၢ်တီလံ. အံၤအပှၤကလုာ်န့ၣ် ကစးထီၣ်ဒုးန့ၢ်က့ၤအထံသဘျ့ကီၢ်သဘျ့ဒီး သူၣ်ခုသးခုရှဲဝဲဒၣ်တၢ်ဂၤတၢ်သ့ၣ်တဖၣ်န့ၣ် very exciting. မၤသးလီၤခဲခဲအံၤ, နသုထံၣ် excitement လၢၤဘၣ်. သုထံၣ်ကနဲလၢပှၤကညီအနါစံၣ်နါကိၤလၢ federal ခွဲးဆါတဘၣ် independent ခွဲးဆါတဘၣ်, ကီၢ်ခိၣ်စီၤဘးအူကၠံပာ်လီၤတၢ်ကတိၤတသ့ၣ်ညါ, ကီၢ်ခိၣ်စီၤဘးအူကၠံလိၣ်ဘၣ်တၢ်မနုၤလဲၣ်တသ့ၣ်ညါ, မၤဟးဂီၤက့ၤကီၢ်ခိၣ်စီၤဘးအူကၠံအတၢ်မိၣ်န့ၢ်သးလီ လၢအမ့ၢ်ဝဲဒၣ်ကွဲၤထူဝ့ ကွဲၤထူဝ့ထီၣ်ဝဲဒၣ်တၢ်အိၣ်ဖှိၣ်တဘျီန့ၣ် အဝဲကဆီတလဲဝဲဒၣ် ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ်န့ၣ်, ကွဲၤထူဝ့န့ၣ် တကဲဘျုးကဲဖှိၣ်လၢပှၤကညီဖိအကျါနီတမံၤမံၤဘၣ်. လၢအဝဲကဘၣ်ဆီတလဲလၢကီၢ်ခိၣ်စီၤဘးအူကၠံအတၢ်ကတိၤန့ၣ် အကံၢ်အစီတအိၣ်ဘၣ်. တထဲန့ၣ်ညါဘၣ်. အဝဲဒၣ်ပှၤမဲာ်သၣ်ချံဖျိဖျိဖျိ ဒ်သိးကွဲၤထူဝ့န့ၣ် တမ့ၢ်ပှၤဂ့ၤဘၣ်. ပှၤမဲာ်သၣ်ဟဲကဲသိးဒီးလၢပယီၤန့ၣ် အမဲာ်သၣ်လၢအသးန့ၣ် ဒ်သိးဒီးပယီၤကလံၤကစ့ၣ်လီၤ. က့ၤကွၢ်ကဒါကၠီၤဝါခုၣ်န့ၣ် လၢကွဲၤထူဝ့န့ၣ် မဲာ်သၣ်တဘ့ၣ်ဃီ, သူၣ်အၢသးအၢ သူၣ်က့ၣ်သးကါဒ်ဒ်သိး သုက့ၤကွၢ်ကဒါက့ၤ, က့ၤကွၢ်လီၤက့ၤသုတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ်, Facebook နာ်က့လၢအကစၢ်ကျိၤကျါန့ၣ် ဂုာ်ကျဲးစၢးတပှၢ်, ဟးတပှၢ်လၢကပ့ၤကျါ ဒိလီၤတပှၢ် video, ဘၣ်ဆၣ်သနာ်က့ သုသူၣ်ကံၢ်သးလဲမ့ၢ်တအိၣ်ဒီးတၢ်ဃူတၢ်ဖိးဘၣ်, သုသူၣ်ကံၢ်သးလဲမ့ၢ်တအိၣ်ဒီးလၢယကမၤန့ၢ်ဝဲဒၣ်ထံသဘျ့ကီၢ်သဘျ့ဘၣ်န့ၣ်, သုဟးမၤအိၣ်သုမဲာ်နာ်က့ သုတတုၤအီၤလၢသုတၢ်မၤနၢၤအဖီတၢၢ်နီတဘျီဘျီဘၣ်. ဒ်သိးဒီးလၢသုကၢၣ်ဖံးကၢၣ်မၤဒီး နသုဟးမၤဘၣ်ပျးသးလၢသုထံကီၢ်ဒီးပှၤကလုာ်အဂီၢ်ဟီလီၤ. ပှၤရှဲလီၤ, ပှၤရှဲဝဲဒၣ်တဂၤခံဂၤလၢအိၣ်ဒၣ် NCA အပှၤ, ပှၤကညီလၢအိၣ်လၢ Facebook တကပၤ ညီလၢအိၣ်လၢဝဲဒၣ် မ့မ့ၢ်လၢကမျၢၢ်ထံဖိကီၢ်ဖိန့ၣ်လၢ အကသူၣ်ဖှံသးညီဝဲဒၣ် ဒ်သိးဒီးလၢအံၤယပှၤကလုာ်မၤနၢၤဒၣ်အကသးခု ကဟ့ၣ်ဂံၢ်ဟ့ၣ်ဘါဝဲဒၣ်န့ၣ် နသုထံၣ်ဘၣ်အလီၤစှၤထဲလဲၣ်. လၢတၢ်ဂ့ၢ်မနုၤလဲၣ်. ခိၣ်နၢ်သ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိနာ်အီၤတသ့လၢၤဘၣ်အဃိသတးန့ၣ်, တၢ်လၢပကဲခိၣ်ကဲနၢ်န့ၣ် တုၤလၢထံဖိကီၢ်ဖိမးတနာ်အီၤလၢၤပှၤလၢၤဘၣ်န့ၣ်, ပကဲနာ်က့အဘျုးတအိၣ်ဘၣ်, ဒီးပကဲနာ်က့ပကံၢ်ပကၠီတဖျါဘၣ်. အအံၤပှၤဟဲဆှၢန့ၢ်အ video, အပှၤတဲဟု, ကျိဖးဒိၣ်ကိလီၤလံကဲအံၤကဲန့ၣ်, ဝံၤန့ၣ် အဝဲဒၣ်ကမျၢၢ်စံၣ်ထီၣ်လံလၢသုးက့ဃု, အဝဲဒၣ်ပယီၤသုးမီၤစိရိၤလၢသုးက့လွံၢ်န့ၣ် ပာ်တ့ၢ်ကဒီးဖိကလၢၤဒီးလံပှဲၤဖျၢၣ်လဲၣ်. တၢ်တမံၤမးလၢအဝဲကမၤဖှံဝဲဒၣ်ကမျၢၢ်သးတအိၣ်နီတခါခါဘၣ်. အဘၣ်လဲၣ်, ကမျၢၢ်န့ၣ် ဘၣ်တၢ်လံၣ်အီၤလၢအခိၣ်အနၢ်အါတလၢလံအဃိသတးန့ၣ် အတၢ်နာ်က့ၤတအိၣ်လၢၤဘၣ်. ပှၤကညီန့ၣ် နနာ်တဘျီ နလံၣ်အီၤတဘျီန့ၣ် ခံဘျီန့ၣ် တုၤလၢသၢဘျီဆူဖီခိၣ်ဘျီဒုန့ၣ် နတၢ်တဲသ့ၣ်တဖၣ်န့ၣ် လဲၤက့ၤလၢ garbage လံ, လဲၤလၢအမဲာ်ပိာ်ပူၤလၢာ်လံ. အံၤကဲသိးစီၤကီၢ်သ့ၣ်ဒးဘီသ့ၣ်, မ့မ့ၢ်ဘၣ်ဖုးလၢခံးလၢညါခါပှၤကဲသုးန့ၣ်, အဝဲသ့ၣ်န့ၣ် တကဲအီၤဘၣ်လၢသုးကျိၤခိၣ်မတၤဒုခိၣ်နီတမံၤဘၣ်. ခဲခဲခီဖျိလၢ social media အခံး, ဝံၤခံခါတခါအီၤဒ်န့ၣ် ကဲဒၣ်လၢတၢ်ဒုးတၢ်ယၤအဆၢကတီၢ်ခီလီၤ အဝဲသ့ၣ်န့ၣ် အမံၤဟူသၣ်ဖျါထီၣ်, အနီၢ်ကီၢ်န့ၣ် အဝဲသ့ၣ်န့ၣ် တမၤတၢ်နီတမံၤမံၤဘၣ်လၢ ပျၢ်ပျၢ်သးသးဒ်သိးဒီးကမျၢၢ်ထံၣ်အဝဲသ့ၣ်န့ၣ် အလီၢ်ခံန့ၣ်အိၣ်လၢတၢ်သးပှၢ်သံတဒူၣ်န့ၣ်ကိးဂၤဒဲးလီၤ. တၢ်သးပှၢ်သံတဒူၣ်န့ၣ် မ့ၢ်တဟ့ၣ်လီၤကလုၢ်ဘၣ် နဆိကမိၣ်န့ၣ် ပှၤတဒူၣ်န့ၣ် မၤဘူၣ်မၤသ့န့ၣ် နီတစဲးဘၣ်. ခဲခဲအံၤန့ၣ် သုက့ၤဃုကွၢ်ကဒါသုကရၢမိၢ်ပှၢ်အတၢ်ဖံးတၢ်မၤသ့ၣ်တဖၣ်န့ၣ်, သုက့ၤဃုကွၢ်ကဒါသုကရၢမိၢ်ပှၢ်အတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် အဝဲသ့ၣ်တၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ် အဝဲသ့ၣ်တဘှီလီၤဘၣ်. အဝဲသ့ၣ်ဟးဒုးပူထီၣ်လီထီၣ်လၢကရၢလၢလၢလီၤမုၢ်လီၤဖးသ့ၣ်တဖၣ်န့ၣ်, အဝဲန့ၣ်န့ၣ် ကရၢမိၢ်ပှၢ်အတၢ်အိၣ်မူ, အဝဲန့ၣ်န့ၣ် ကွဲၤထူဝ့အတၢ်အိၣ်မူ. တၢ်လၢကွဲၤထူဝ့အတၢ်အိၣ်မူန့ၣ် တမ့ၢ်လၢပှၤကညီလၢကမၤန့ၢ်က့ၤ ပှၤကညီကီၢ်တၢ်သဘျ့တမ့ၢ်ဘၣ်. ကွဲၤထူဝ့မ့ၢ်ပၢဒံးတၢ်လၢကရၢခိၣ်, အ့ဝါအီၤမ့ၢ်အိၣ်ဒံးလၢ KNU တၢ်ကရၢကရိကျါ, အီမီအ့မ့ၢ်အိၣ်ဒံးလၢတၢ် KNU တၢ်ကရၢကရိကျါ, ရီစၢၤခ့မ့ၢ်အိၣ်ဒံးလၢတၢ်ကရၢကရိကျါ, လၢအဖိခွါထီၣ်ကဒါအလီၢ်တဂၤနာ်က့ မ့ၢ်အိၣ်ဒံးလၢတၢ်ကရၢကရိကျါ, ဒ်ကွဲၤနာ်က့ ပဝဲဒၣ်ပ KNU န့ၣ်ကလဲၤဖဲလဲၣ်. ပဝဲဒၣ်ပှၤကညီဖိန့ၣ် အကီၢ်သူလ့ၤဖိန့ၣ် ကလဲၤအိၣ်ဖဲလဲၣ်. ကီၢ်သူလ့ၤအမံၤအီၤဒီးကလီၤမၢ်, ပပှၤကညီပှၤကလုာ်အီၤဒီးကလီၤမၢ်, တုၤဒၣ်လဲာ်လၢမုၢ်မဆါတနံၤ သုက့ၤကွၢ်ဒၣ်သုခိၣ်သုနၢ်သ့ၣ်တဖၣ်န့ၣ်, အတဲပှၤကညီဘၣ် အတဲပှၤကညီတဘၣ်နီတဂၤလၢၤဘၣ်. မ့ၢ်ဟူးဒၣ်န့ၣ် ဘၣ်တဲလၢပယီၤလီၤ. အဘၣ်မတၤဒ်အဃိသတးလဲၣ်, ပယီၤမ့ၢ်တနၢ်ပၢၢ်အတၢ်ဘၣ်န့ၣ် ခီဖျိအသးကိးဒၣ်လၢ အဝဲဒၣ်ပယီၤကဆိကမိၣ်ကမၣ်အဝဲသ့ၣ် လၢတၢ်န့ၣ်အဖီခိၣ်န့ၣ် အဝဲသ့ၣ် declare လီၤအသးလၢ ယကလဲၤလၢကီၢ်သူလ့ၤ, ယကလဲၤလၢ independent, ယကမၤန့ၢ်က့ၤယပှၤကလုာ်အထံသဘျ့ကီၢ်သဘျ့, တဲလီၤဝဲပျဲတသးလၢပယီၤသုးမီၤစိရိၤအမဲာ်ညါ ထဲအဘူၣ်ထဲပှဲၤဘျီလဲၣ် ထဲလဲၣ်. ပှၤပဒုၣ်ပဒါ, ပမ့ၢ်ပာ်သးလၢပကဒုးပဒုၣ်ပဒါန့ၣ် တၢ်မနုၤတအိၣ်လၢပမဲာ်ညါလၢပကဘၣ်အါနၢ်လဲၣ်. တၢ်တအိၣ်နီတမံၤမံၤဘၣ်လၢပကဘၣ်အါနၢ်န့ၣ်. ကၠီတီနံတဲဝဲဒၣ်ကဲလဲၣ်, ငါတို့ရဲ့နိုင်ငံ တၢ်လၢကီၢ်ပယီၤန့ၣ် ကၠီတီနံပာ်ကဲဒၣ်လၢအကီၢ် ခိၣ်နၢ်လၢမၤလၢ KNU တၢ်ကရၢကရိအကျါ, လၢတလီကီၢ်ကီၢ်သူလ့ၤဘၣ်, လၢကတသူၣ်ထီၣ်ကီၢ်သူလ့ၤဘၣ်, ကသူၣ်ထီၣ်ထဲလၢကီၢ်စဲၣ်တဘ့ၣ်လီၤန့ၣ်, တမၤတၢ်လၢထံကီၢ်ဒီးပှၤကလုာ်အဂီၢ်ဘၣ်နာ်က့န့ၣ်, အဘျုးအဖှိၣ်တအိၣ်ဘၣ်, တလိၣ်မၤစ့ၢ်ကီးဘၣ်. ခဲခဲန့ၣ် ပှၤကညီဖိကိးဂၤဒဲးလၢကီၢ်သူလ့ၤအပူၤန့ၣ် လိၣ်ဘၣ်အကီၢ်သဘျ့, လိၣ်ဘၣ်ဝဲဒၣ်အကီၢ်သူလ့ၤလၢဘၣ်တၢ်ကိးလၢကီၢ်, တလိၣ်ဘၣ်လၢအကီၢ်သူလ့ၤလၢဘၣ်တၢ်ကိးလၢကီၢ်သူလ့ၤကီၢ်စဲၣ်တမ့ၢ်ဘၣ်. အဃိန့ၣ် ပှၤကညီလၢ KNU တၢ်ကရၢကရိအပူၤသ့ၣ်တဖၣ်န့ၣ် ပှၤကညီလၢလီၢ်ကီၢ်ထံသဘျ့ကီၢ်သဘျ့အိၣ်ဒီဒူၣ်, ဘၣ်ဆၣ်သနာ်က့န့ၣ် တဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဘၣ်. နင်တို့ရဲ့ဖမစုကြည်လည်း ဆရာမကြီးပဲလေ. ဒါကြောင့်မလို့ မင်းလည်း အာဏာသိမ်းတာလေ. နော်, ဇော်သူ, မစုကြည်လည်း အာဏာရှင်မပဲနော်. နင်တို့ထင်တာ နင်တို့ NLD ခေတ်ကတည်းက ဘာဖြစ်, နင်တို့မဲရွေးတဲ့အချိန်မှာ ဘာဖြစ်နေတာလဲဆိုတာ ကျမမသိဘူးလို့ နင်တို့ထင်နေတာလား။ နင်တို့ဗမာလည်း ဒီလိုပဲ. နင်တို့ဗမာတွေလည်း အချင်းချင်းနော်, အချင်းချင်း ဟို ဆရာကြီးသက်သက်. ဒါကြောင့်မလို့ မစုကြည်ကလည်း လမ်းမရှိ ဘာမရှိ အကုန်လုံး ပိတ်သွား ပိတ်သွားတော့ မင်းအောင်လှိုင် အာဏာသိမ်းတာပေါ့။ အအံၤနကွၢ်လၢသုးက့လွံၢ်ခဲကဲအံၤ ဟးဖီၣ်ကမျၢၢ်ထံဖိကီၢ်ဖိ, ဟးတီၢ်ဝဲဒၣ် မၤဒၢၣ်ဝဲဒၣ် မၤသံဝဲဒၣ် မတဂၤဟံးန့ၢ်အရ့လဲၣ်. KNU တဟံးအရ့ဘၣ်. နမ့ၢ်ဝဲလၢကမျၢၢ်တဂၤလဲၤမၤတၢ်ကမၣ်မး, လဲၤမၤတၢ်ကမၣ်န့ၣ် ပကတဲလၢလဲၤကူးဘၣ်သ့ၣ်တခိၣ် လၢကတ့ထီၣ်အဟံၣ်လီၤ. ပှၤကပာ်လၢဆံတိပူၤဖဲန့ၣ်, ပှၤကတီၢ်ဖဲန့ၣ်, ပှၤကအီၣ်လီၤဖဲန့ၣ်. ဝံၤဖဲန့ၣ်န့ၣ် ဘၣ်သ့ၣ်မးနတဟးက့ၤဘၣ်လၢၤဘၣ် ကသံလိာ်ဖဲန့ၣ်လီၤ. လၢယၤခါကီၢ်သူလ့ၤအပူၤန့ၣ် အိၣ်လၢသ့ၣ်ပှၢ်ခိၣ်, အိၣ်လၢသ့ၣ်ပှၢ်ခံ, အိၣ်လၢမတၤဒု, ပှၤကဟုကယာ်, ပှၤဒၣ်ပှၤထံပှၤကီၢ်အိၣ်လၢသ့ၣ်ပှၢ်ဒ်အံၤန့ၣ် ပှၤကဟုကယာ်ပှၤသ့ၣ်ပှၢ်, ပှၤမၤဂ့ၤထီၣ်ပှၤသ့ၣ်ပှၢ်. နကီၢ်သူလ့ၤအပူၤ သ့ၣ်ပှၢ်အိၣ်တဒူၣ်န့ၣ်မၤသးလီၤ. သ့ၣ်ပှၢ်တဒူၣ်န့ၣ် မၤဆါအီၣ်သ့ၣ်တုၤလၢကီၢ်သူလ့ၤန့ၣ် လ့ၤတက့ၢ်. သ့ၣ်တထူၣ်မးတအိၣ်လၢၤဘၣ်, တလးအီၣ်တထူၣ်မးတအိၣ်လၢၤဘၣ်, အါန့ၣ်န့ၣ်ကွဲးထူဝ့ပၢတၢ်အစိၤ နသုဂုာ်ကျဲးစၢးဒုးဒၣ်မၤကမၣ်ကမျၢၢ်မဲာ်ဖဲမၤကမၣ်ယတဲသု, ကမျၢၢ်န့ၣ်အတၢ်နာ်သုတအိၣ်ဘၣ်. ဘၣ်သ့ၣ်သ့ၣ်န့ၣ် ကမျၢၢ်န့ၣ်ကတဲနသုလၢလၢ တတဲဆၢသုဘၣ်. သုမ့ၢ်လဲၤဒီးဒီး မ့ၢ်ဘၣ်စဲမံၤဒီးစဲန့ၢ်သုမံၤ, မ့ၢ်ဘၣ်ကဒိကနၣ်သုလဲၤအိၣ်ဖှိၣ်ဒီး အဝဲသ့ၣ်ကအိၣ်ဖှိၣ် အဝဲကလဲၤဆ့ၣ်နီၤဒိကနၣ်သုအိၣ်ဖှိၣ်, လၢကနာ်သုကဲသိးဒီးလၢညါခါန့ၣ် သုတဘၣ်လိၣ်ဆိကမိၣ်နီတဘျီဘျီတဂ့ၤ. တၢ်လၢပှၤကညီတဂၤန့ၣ် လိၣ်တၢ်နာ်လီၤ. ကဲသိးဒီးနဖိနဝၤမ့ၢ်ဂ့ၤ, နဆွေနမျိုးမ့ၢ်ဂ့ၤ, နသမုၣ်သကိးမ့ၢ်ဂ့ၤ, တုၤလၢနတၢ်နာ်န့ၢ်အီၤမ့ၢ်တအိၣ်လၢၤဘၣ်ဘျီဒ်န့ၣ် ဖဲအကတဲဒၣ်နနာ်တသ့ဘၣ်. အိၣ်ဒၣ်တၢ်လၢနကဆ့ၣ်နီၤဒိကနၣ်ဝံၤန့ၢ်အီၤကဲန့ၣ်လီၤ. ကမျၢၢ်ထံဖိကီၢ်ဖိလၢကီၢ်သူလ့ၤအပူၤမုၢ်မဆါတနံၤညါအံၤန့ၣ် လၢအခိၣ်အနၢ်န့ၣ် မၤဝဲဒ်န့ၣ်လီၤ. ပှၤမ့ၢ်လဲၤတဲနၤ နကတဲလၢလၢ မၤဃုာ်ကဲဝဲ ပှၤကခးသံနၤ, နသးသမူတအိၣ်ခံဖျၢၣ်ဘၣ်, နမိၢ်တပၢ်တ့လီၤနၤ နခီၣ်လွံၢ်ခီ နစုလွံၢ်ခီဘၣ်. အဃိသတးန့ၣ် နမ့ၢ်သံဘျီဒုန့ၣ် အဝံၤလံ. နဘၣ်ဆ့ၣ်နီၤကနၣ်ပှၤတဲတၢ်တုၤလၢအကတၢၢ်, နဘၣ်သးတဘၣ်သး နကဘၣ်စဲထိမံၤ, ဒ်န့ၣ်လီၤ. တမ့ၢ်လၢကမျၢၢ်ထံဖိကီၢ်ဖိစဲထိမံၤဒီး ကမျၢၢ်ထံဖိကီၢ်ဖိလီၤကီသု, လိၣ်ဘၣ်သု, နာ်အီၤသုတမ့ၢ်ဘၣ်. အအံၤအလီၤသးဘၣ်ဒိထဲလဲၣ်. သုးက့ယဲၢ်မၤနၢၤဒၣ်န့ၢ်ပယီၤသုးမီၤစိရိၤ, အဝဲ အကျိဧါ မ့ၢ်ပှၤကညီဖီၣ်မူဒံးဧါ မ့ၢ်ပှၤသံဧါ, ယတထံၣ်လၢပှၤသူၣ်ဖှံသးညီကဲသိးဒီးလၢအပူၤကွံာ်ဘၣ်. လၢညါခါပပှၤကလုာ်မ့ၢ်မၤန့ၢ်ဝဲဒၣ် စခန်းတဖျၢၣ်တဖျၢၣ်, ပပှၤကလုာ်မ့ၢ်ထီၣ်န့ၢ်ပှၤညီတၢ်, ဒီးပပှၤကလုာ်မ့ၢ်ဖီၣ်န့ၢ်ဘၣ်ပပယီၤသုးမီၤစိရိၤ 40 50 ပကမျၢၢ်သ့ၣ်တဖၣ်န့ၣ် သူၣ်ဖှံသးညီအဘၣ်လဲၣ်. အဝဲသ့ၣ်တူၢ်ဘၣ်ဒၣ်ပယီၤသုးမီၤစိရိၤအတၢ်ဆီၣ်တံၢ်မၤနၢၤတၢ်ဆီၣ်သနံး, အနံၣ်လၢအနံၣ်လံ. အဃိန့ၣ် အဝဲသ့ၣ်သူၣ်ဖှံသးညီ, အဝဲသ့ၣ်သူၣ်ခုသးခု, အဝဲသ့ၣ်သူၣ်မုာ်သးမုာ်ပိာ်ဝဲဒၣ် နသုခံ, ခဲခဲအံၤမၤသးလဲၣ်. တၢ်ခဲလၢာ်န့ၣ်, တၢ်ခဲလၢာ်န့ၣ် ကဲထီၣ်က့ၤတၢ်ကလီကလီလီၤသုမၤဒံဧါ, ပှၤတသူၣ်ဖှံသးညီလၢနသုဘၣ်. ကမျၢၢ်အိၣ်တ့ၢ်က့ၤလၢလၢ ကွၢ်လၢခိၣ်နၢ်ကလဲၤ ကွၢ်လၢခိၣ်နၢ်ကမၤ, ပကလဲၤပိာ်ဝဲခံကဲအံၤလီၤ အဝဲဒၣ်ပတဲအတၢ်ခွဲးတၢ်ယာ်တအိၣ်ဘၣ်. ကမျၢၢ်ထံဖိကီၢ်ဖိအသးပူၤန့ၣ် မ့ၢ်အိၣ်ဒ်န့ၣ်ဘျီန့ၣ် မတၤဒ်တၢ်လဲၤထီၣ်လဲၤထီကအိၣ်လဲၣ်. အဃိန့ၣ် သုက့ၤကွၢ်ဝဲဒၣ်ကယီကယီ, ကိးလီၤသးလၢကညီဒီကလုာ်စၢဖှိၣ်ကရၢတစၢဖှိၣ်အပှၤဘၣ်, အသးကိၢ်ထီၣ်ဆိလၢအပှၤသ့ၣ်တဖၣ်န့ၣ် ကစၢဖှိၣ်အသးဒံးခီ. ဘၣ်မတၤဒ်အဃိသတးလဲၣ်, အပှၤန့ၣ်မ့ၢ်က့ၤစၢဖှိၣ်ကဒါသးန့ၣ်, အဝဲသ့ၣ်လၢမၤသကိးလၢပယီၤသုးမီၤစိရိၤ, မၤအီၣ်ကျိၣ်မၤအီၣ်စ့လၢပယီၤသ့ၣ်တဖၣ်န့ၣ် အတဘံၣ်တဘၢလၢၤဘၣ်. ဝံၤန့ၣ်အစံးဘှါယကျဲနာ်က့ကလီၤမၢ်, လၢအဝဲသ့ၣ်ထးခိၣ်န့ၣ် ပလိၣ်ဘၣ်က့ၤကလုာ်, အဝဲဒၣ်ပှၤဖီၣ်စုကဝဲၤဖိလၢလီၤပြံလီၤပြါ ပလိၣ်ဘၣ်က့ၤလၢခါက့ၤမၤသကိးအါလၢပှၤကဲအံၤကဲနုာ်, အနီၢ်ကီၢ်န့ၣ် အဝဲသ့ၣ်တလီၤကီဝဲဒၣ်နီတစဲးဘၣ်. တဲမုာ်တဲဂ့ၤထးခိၣ်လၢလဲခိၣ်, တဲမုာ်ကမျၢၢ်သူၣ်သး, တဲယသိးဒီးကမျၢၢ်ကထံၣ်လၢအဝဲသ့ၣ်န့ၣ် ကဲကရၢမိၢ်ပှၢ်ဒီးကရၢအဝဲဒၣ်ပှၤအဲၣ်ပှၤကွံအီၤ. No, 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 no. အဝဲသ့ၣ်အတၢ်မုၢ်လၢ်ကွၢ်စိလၢအတၢ်ပာ်သူၣ်ပာ်သးန့ၣ် ဖျါပျီပျီရှဲရှဲလီၤ နသုထံၣ်ဧါ. BGF က ဘာလဲဆိုတော့ သူခွေးမသား BGF က လူတစ်ယောက် သေတန်းဆင်သွားပြီ ဆရာမ ဘာတွေလာပြောနေတာလဲ နားမလည်ဘူးနော်။ ကရင်ဆို ကရင်ဆိုရင် ကရင်စာရေးလေ။ ဘာဖြစ်လို့ ကရင်ဆိုပြီးတော့ ဗမာစာရေးနေရတာလဲ ဟါ ခွေးမသား။ အဃိန့ၣ် လီၤသးဘၣ်ဒိဒိၣ်မး, ပှၤမၤနၢၤတၢ်တဘၣ်ဘၣ် ယဲသိးဒီးလၢပကစၢ်ပဝဲဒၣ်ပကဲပှၤကညီဖိအဂီၢ်န့ၣ် ကဲဒၣ်တၢ်ဖးဒိၣ်တခါညါ, ယဲသိးဒီးအဝဲဒၣ်ကလဲၣ် ဘိဟါ ဘိဟါ, ဘိဟါတဲလီၤယၤလၢတၢ်ကစီၣ် ဘၣ်ဆၣ်သနာ်က့န့ၣ် exam အိၣ်ဖဲလဲၣ်, ကမျၢၢ်ထံဖိကီၢ်ဖိသူၣ်ဖှံသးညီဃုလီၤဖဲလဲၣ်. ပဝဲဒၣ်ပှၤကလုာ်ဒုးမၤနၢၤတၢ် မၤနၢၤတၢ်ဖဲမၤနၢၤတၢ်, နသူၣ်က့ၣ်သးကါလၢနပှၤကလုာ်အဖီခိၣ်မ့ၢ်အိၣ်န့ၣ်, နကဟးသူၣ်ထီၣ်တၢ်တမံၤမးတန့ၢ်ဘၣ်. အလီၤလီၤဒ်သိးဒီးလၢနမၤဟးဂီၤဝဲဒၣ် တၢ်ပၢၢ်ဆၢ နမၤဟးဂီၤတၢ်ဆၢကတီၢ် နမၤလၢာ်ဂီၤတၢ်ဆၢကတီၢ်လီၤ. အဆုံးရောက်တာ ကျမမဟုတ်ဘူးနော်။ အဆုံးရောက်တာ ငါတို့ရဲ့ခေါင်းဆောင်တွေ နားလည်လား။ ဒီမှာလည်း ကရင်ပဲ၊ ကရင်စာရေးမတတ်ဘူး၊ ဗမာစာပဲ လိုက်ရေးတတ်တယ်၊ ခွေးသူတောင်းစားတွေ။ အဝဲန့ၣ်န့ၣ် KNU ခိၣ်နၢ်အသူၣ်ဝဲဒၣ်ဒံၣ်အဖိမး, မ့ၢ်ဝဲမ့ၢ်ကွဲးလံာ်န့ၣ် ကဘၣ်ကွဲးလၢပယီၤကျိာ်, မ့ၢ်သိကျိာ်န့ၣ် ကဘၣ်တဲလၢပယီၤကျိာ် ခဲလၢာ်ခဲဆ့လီၤ. ကဲန့ၣ်မး ပယီၤကသ့ၣ်ညါဝဲသ့ၣ်တၢ်ဖံးတၢ်မၤ KTLA န့ၣ် လၢကဒုးန့ၢ်ထံသဘျ့ကီၢ်သဘျ့လၢမၤဝဲဒၣ်လၢအကစၢ်ဂံၢ်ကစၢ်ဘါန့ၣ် သုဘၣ်သ့ၣ်ညါတခါလၢမၤဝဲတန့ၢ်ဘၣ်. တၢ်လၢကီၢ်န့ၣ် ကီၢ်ဒီတဘ့ၣ်ဘၣ်မၤတၢ်. ပှၤကညီလၢကိးလီၤသးလၢကမၤတၢ်လၢကီၢ်ဒီဘ့ၣ်လၢကညီဒီကလုာ်စၢဖှိၣ်ကရၢန့ၣ် ဘၣ်မနုၤလၢတမၤဝဲဒၣ်ကဲသိးဒီးလၢအယုၢ်လီၤအမံၤဘၣ်လဲၣ်. ပှၤကညီလၢဟဲတဲဆါကီၢ်သူလ့ၤအသုးမုၢ်ဒိၣ် KTLA သ့ၣ်တဖၣ်န့ၣ် အကဲဒၣ်ပှၤကညီလၢအသူၣ်က့ၣ်သးကါအပှၤကလုာ်လီၤ. ပှၤသ့ၣ်တဖၣ်န့ၣ် မၤန့ၢ်မ့ၢ်အီၤလဲၣ်တၢ်မၤလီၤ. နသုဆိကမိၣ်န့ၣ်သုကလဲၤတဒူၣ်တထၢ, DKBA လဲၤပိာ်သုခံတဂ့ၤ, BGF လဲၤပိာ်သုခံတဂ့ၤ, နသုလဲၤသူၣ်ထီၣ် federal ကန့ၢ်န့ၣ် သုလဲၤသူၣ်ထီၣ်ပှၤလံၣ်မးတန့ၢ်ဘၣ်. ခဲခဲအံၤန့ၣ် သု KNU ခိၣ်နၢ်စှၤဒံစှၤဂၤ လၢအကဲထီၣ်ဒိၣ်ဒိၣ်ထီထီထီတစဲးန့ၣ် အဝဲသူၣ်ထီၣ်ပှၤလံၣ်လီၤ. အတသူၣ်ထီၣ်တၢ်နီတမံၤမံၤဘၣ်. ပယီၤမုၣ်ဟဲထီၣ်လၢအကျါန့ၣ် မၤပယီၤမုၣ်လံလီၤ. အလဲၤသူၣ်ထီၣ်မတၤဒုလဲၣ်န့ၣ်, ဟါ, BGF ကလဲၤတဒူၣ် BGF လဲၤတန့ၢ်ဘၣ်. DKBA ကလဲၤတဒူၣ် DKBA လဲၤတန့ၢ်ဘၣ်. တၢ်မ့ၢ်သး, ကဲသိးကီၢ်သူလ့ၤအသုးမုၢ်ဒိၣ်န့ၣ် သုတဲလၢအနီၣ်ဂံၢ်တအိၣ်ဘၣ်, မ့ၢ်အဂံၢ်တအိၣ်ဘၣ်. အသူၣ်လီၤသးတယံာ်ဒ်သိး 74 နံၣ်ဘၣ်. သုမ့ၢ်လဲၤတဲဆါ သုမ့ၢ်လဲၤထိၣ်သတြီၤနသု KNU ကညီဒီကလုာ်စၢဖှိၣ်လၢ KTLA အတပြဲးဖိလီၤခီန့ၣ်န့ၣ်, နသုန့ၣ်သုနာ်နမးဒံးဝဲဒၣ် ပှၤကညီလၢ ပကတဲလဲၣ် ခိၣ်နူာ်လၢအ့ၣ်ယီသးတဒူၣ်န့ၣ်လီၤ. ခဲခဲအံၤန့ၣ် ပှၤတဲဒၣ်လၢပှၤကညီဒီကလုာ်, ပှၤတတဲဒၣ်လၢ ပှၤတဒူၣ်ပှၤတထၢအဂီၢ်ဘၣ်. ပှၤဘၣ်ကီဘၣ်ခဲန့ၣ် ပပှၤကလုာ်, ပှၤကညီစံၣ်မှံဟးဖျိး, ပကမျၢၢ်သံကိးနံၤဒဲး တမ့ၢ်လၢတၢ်ဒုးကျါဘၣ်. ပကမျၢၢ်သံကိးနံၤဒဲး တမ့ၢ်လၢတၢ်ဒုးပျီပူၤဘၣ်. ပကမျၢၢ်သံကိးနံၤဒဲးလၢပယီၤသုးမီၤစိရိၤဟဲသူဝဲဒၣ် တၢ်စုဆူၣ်ခီၣ်တကးလၢကဘီယူၤသ့ၣ်တဖၣ်န့ၣ် ပကမျၢၢ်သံလၢတၢ်ဒ်န့ၣ် နသုကလဲၤတဲလၢ KTLA တကျၢၤသံတကျၢၤခီတမၤဘၣ်. ဖဲလၢအတၢ်သ့အိၣ်ဒီးန့ၣ် ဝဲမၤဝဲလီၤ. DKBA ဖဲလၢအတၢ်သ့အိၣ်ဒီးန့ၣ် အကွၢ်ထွဲကမျၢၢ်ယံၤလီၤ. BGF ဖဲလၢအတၢ်သ့အိၣ်ဒီးနာ်က့ ကွၢ်ထွဲကမျၢၢ်ယံၤလီၤ. KNU တနီၤနီၤနာ်က့ လၢအသ့န့ၣ် အဝဲကွၢ်ထွဲကမျၢၢ်ယံၤလီၤ. လၢတၢ်န့ၣ်အဖီခိၣ်န့ၣ် ယကတဲသု သုမ့ၢ်လီၢ်ကီၢ်သုထံသဘျ့ကီၢ်သဘျ့, သုကဘၣ်မၤသကိးတၢ်ကိးဖုဒဲးမး သုမၤကသ့လီၤ. နသု KNU ခဲခဲန့ၣ် အလဲၤနာ်အီၤမတၤတဂၤလဲၣ်. အလဲၤနာ်အီၤဒီးပယီၤ လၢဘၣ်တၢ်ကိးလၢ NUG, တၢ်လၢ NUG န့ၣ် ဘယ်သူမှ အသိအမှတ်မပြုဘူး. ဗမာနိုင်ငံမှာ 20% ပဲ သူများအသိပြုတယ်နော်၊ အသိအမှတ်ပြုတယ်။ 80% က ဘယ်မှာသွားလဲ။ သူများသူတို့ မယုံကြဘူးလေ။ ဘာဖြစ်လို့ ငါတို့ ခေါင်းဆောင်တွေက သူတို့ကို လိုက်ပြီးတော့ ထောက်ခံပြီးတော့ လိုက်ယုံနေကြတာလဲ။ မၤလိာ်သးလၢပယီၤတဘျဲနီတဘျီလၢၤဘၣ်. မၤလိာ် မၤသကိးလၢပယီၤတဘျဲနီတဘျီလၢၤဘၣ်. ဟဲ comment လီၤတထံ သုအိၣ်န့ၣ်သုတဲလၢ KTLA တဖုန့ၣ် မၤပျး မ့ၢ်သုခိၣ်သုနၢ် KNU ခိၣ်နၢ် ကညီဒီကလုာ်စၢဖှိၣ်ကရၢ ကိးသတြီလၢယကလဲၤလၢကီၢ်သဘျ့, ကိးသတြီလၢယကမၤလၢထံကီၢ်ဒီးယပှၤကလုာ်အဂီၢ်တုၤလီၤတီၤလီၤ, ကိးသတြီလၢယကမၤပှဲၤဒၣ်ကီၢ်ခိၣ်စီၤဘးအူကၠံအတၢ်ကတိၤလွံၢ်ထံၣ်, ကိးသတြီဒီး declare လီၤသုသး, KTLA န့ၣ် မတၤတဂၤကပိာ်က့ၤအခံလဲၣ်. ပှၤတပိာ်အခံဘၣ်. ပှၤကညီလၢအဂံၢ်ဆူၣ်တဖုန့ၣ် ဘၣ်ကပိာ်အခံအီၤတၢ်လီၤ. ဘၣ်မနုၤလၢသုခိၣ်သုနၢ်သ့ၣ်တဖၣ်န့ၣ် ကိးသတြီတဘူၣ်ဘၣ်လဲၣ် မ့ၢ်ကါ, ဟဲ comment လီၤတထံၣ်, အဟဲ comment လီၤမ့ၢ်န့ၣ် report လၢ Facebook န့ၣ်, ယကဘီကၢ်နသုကိးတဂၤတဂၤဒ် ယၤ, ယမၤလၢယထံကီၢ်ဒီးယပှၤကလုာ်အဂီၢ်, ဘၣ်မနုၤအဃိသတးလၢ ယကိးသတြီလၢယကမၤတၢ် ပျီပျီရှဲရှဲလၢပယီၤသုးမီၤစိရိၤအမဲာ်ညါတဘူၣ်ဘၣ်လဲၣ်. အဘၣ်လဲၣ် ယကဘၣ်လဲၤလၢ federal ကီၢ်ဆၢဖှိၣ်မတၤဒုဖှိၣ် ယကတဲသု, နသုကရၢမိၢ်ပှၢ်န့ၣ် တဲလီၤအသးကံ, ယကမၤန့ၢ်ကီၢ်သူလ့ၤတဖျၢၣ်န့ၣ်ဘၣ်လံ. တဲလီၤလၢ social media ခိၣ် တဲလီၤဟီၣ်ခိၣ်ဒီတဖျၢၣ် တဲတုၤလၢပယီၤသုးမီၤစိရိၤနၢ်ဟူ, တဲ NUG န့ၣ်, ပမၤသကိးလၢသုတသ့ဘၣ်. နသုန့ၣ်ခံပူၤတဆူဃီလၢပယီၤမ့ၢ်အီၤလဲၣ်လီၤ တဲဘူၣ်ဧါ. တဲမ့ၢ်ဘူၣ်န့ၣ်မး, ပှၤကမျၢၢ်ကလူၤပိာ်သုထွဲခဲလၢာ်ခဲဆ့, ကရၢလၢလီၤဖးသ့ၣ်တဖၣ်န့ၣ် ကမျၢၢ်မ့ၢ်တအိၣ်လၢၤဘၣ်န့ၣ် အဝဲသ့ၣ်နာ်က့ဆၢထၢၣ်တန့ၢ်ဘၣ်. သုကဘၣ်သ့ၣ်ညါလီၤသုသး, လၢလၢသုကထီဒါကီၢ်သူလ့ၤအသုးမုၢ်ဒိၣ်န့ၣ် ဟ့ၣ်ကူၣ်ဟ့ၣ်ဖးက့ၤ နသု KNU ခိၣ်နၢ်တဒူၣ်န့ၣ် လၢထံချၢကီၢ်ချၢတနီၤနီၤအံၤနာ်က့, ပှၤဆီၣ်ထွဲကီၢ်သူလ့ၤအသုးမုၢ်ဒိၣ်န့ၣ် ကွၢ်ဝဲဆါမူဆါမဲာ်ရၤမး, န့ၢ်အီၤအစ့တပၣ်ဘၣ်. ပှၤတဲလီၤတၢ်ကစီၣ်န့ၣ်လၢပှၤတဲ KNU ကၠီၡါနံတဲလီၤဝဲဒၣ်န့ၣ် ပှၤတဲမုာ်တၢ်မုာ်, ပှၤကနၣ်မုာ် ပှၤကနၣ်သ့မုာ်. တုၤလၢ အအံၤသုမ့ၢ် KNU န့ၣ် ကိးလီၤသးလၢပဒိၣ်, ကိးလီၤသးလၢကီၢ်သူလ့ၤပဒိၣ်, ဒိၣ်ထီၣ်ပဒိၣ်, ယၤယကဒုးတၢ်လီၤ ယဖီၣ်ထီၣ်စုကဝဲၤလံ, ယမၤတၢ်ပၢၢ်ဆၢနံၣ် 70 ဘျဲၣ်လံ, ဘၣ်မနုၤအဃိသတးလၢယဒိၣ်ထီၣ်ယပဒိၣ်တဘူၣ်ဘၣ်လဲၣ်. ဟါ, ကးတဒံ, က့ၤကးနသုကီၢ်နသု KNU ခိၣ်နၢ်ဒူၣ်န့ၣ်, ဘၣ်မနုၤအဃိသတးလၢအဝဲသ့ၣ်ကိးသးလၢကီၢ်သူလ့ၤပဒိၣ်တဘူၣ်ဘၣ်လဲၣ်. ကိးလီၤသးလၢကီၢ်သူလ့ၤပဒိၣ်တဒံ မုၢ်မဆါတနံၤညါအံၤ KTLA ကီၢ်သူလ့ၤသုးမုၢ်ဒိၣ်အပဒိၣ်န့ၣ်, တမ့ၢ်လၢအလီၤကီဝဲဒၣ် ကညီကီၢ်သူလ့ၤဒီတဘ့ၣ် အဝဲ အစိအကမီၤဘၣ်. တၢ်တအိၣ်အလီၢ်န့ၣ် အဝဲသ့ၣ်ဘၣ်ဒုးအိၣ်ထီၣ်အသး KNU ဘာကြောင့် ကွဲသွားတာလဲ နင့်အဖေကို သွားလိုလို့ နော် ဇော်သူ နင့်အဖေကို သွားလိုလို့ ကွဲတာ နားလည်လား။ ငါတို့ရဲ့ KNU တွေကလေ ဗမာ အဖေတွေကို သွားလိုလို့ ဒီလောက်ထိ ကွဲသွားတာ နားလည်ပြီလား။ ငါတို့ရဲ့ ကရင်လူမျိုးကလေ ငါတို့ရဲ့ ကရင်တပ်မတော်တွေ ငါတို့ရဲ့ ခေါင်းဆောင်တွေ မင်းတို့ရဲ့ ဗမာအဖေကို သွားမလိုမိဘူးဆိုရင်လေ ဒီလောက်ထိ ငါတို့ တော်လှန်ရေး မကြာဘူး သိလား နားလည်ပြီလား။ စောင့်ရှက်မရှိတဲ့ကောင် နင့်အဖေကို သွားလိုလို့ ငါတို့ KNU က ဒီလောက်ထိ ကွဲတာ အဖြေရပြီလား ဒါ ဟမ်။ ဘာထပ်လိုချင်သေးတာလဲ ဟမ် ဘာထပ်လိုချင်သေးတာလဲ လာ comment စမ်း ငါ့စစ်ဆိုးကို လာမလုပ်နဲ့နော် နင်။ မၤဟီဒုတမၤဘၣ်, တဲဆါတၢ်, မၤဟီဒုန့ၣ် တမၤတၢ်ပျဲသးတဘူၣ်ဘၣ်, တဲဆါခိၣ်နၢ်လၢအဂၤ, သုဘၣ်သုတဲလၢသုန့ၣ် သုဝဲဒၣ်မ့ၢ်ဧါ, အ့ ဟုတ်လား, yes, ပြောတာမှန်တယ်မဟုတ်လား, အဖြေရပြီမဟုတ်လား, အေး, အဖြေရပြီဆိုရင် ဘာထပ်မေးချင်သေးလို့လဲ, မေးစမ်း, အဖြေပေးမယ် သိလား ဇော်သူ, နင့်အဖေကို သွားလိုမိလို့ နော်။ ထင်တာ ဒီကရင်မ ဗမာစကားမပီဘူး, ဗမာစကားပြောမတတ်ဘူး, စမ်းကြည့်စမ်း နော်။ နင်ရှုံးမလား ငါရှုံးမလား နင်စားကြည့်စမ်း။ သုက့ၤဆိကမိၣ်ကဒါ, အအံၤကီၢ်သူလ့ၤက့ၤ တဲ တၢ်ဟၢပှၤကညီတနီၤတဲဒၣ်လၢ social media ပူၤဒီးပှၤကညီလၢအဝဲဒၣ် KNU ခိၣ်နၢ်တနီၤနီၤ သူၣ်က့ၣ်သံသးကါသံ တဘံတကၠီၣ်ဘၣ်တဒူၣ်န့ၣ်, ကၠီၤနဒါန့ၣ် အတၢ်တကျၢၤဘၣ်မး, မ့ၢ်တကျၢၤဘၣ်န့ၣ် ပျးအဲၣ်ဒိးကၠီၤနဒါန့ၣ်, ပကပိာ်သုခံ ဒိၣ်ဒီးသုကီၢ်သူလ့ၤပဒိၣ် ယကမၤန့ၢ်ယထံသဘျ့ကီၢ်သဘျ့ ယတလဲၤလၢ federal ဘၣ်, ယကမၤန့ၢ် independent လီၤ. ဟ့, ကၠီၤနဒါအိၣ်တ့ၢ်လၢသုလီၢ်ခံလၢအထုးလံန့ၣ်, ဘၣ်လီၤသုမၤတဘူၣ်, ဟါ, ဘၣ်လဲၤသုမၤတဘူၣ်ဘၣ်, သုမၤတဘူၣ်ဘၣ်န့ၣ် ခီဖျိလၢသုမၤသကိးလၢပယီၤသုးမီၤစိရိၤအဃိန့ၣ်လီၤ သုမၤတဘူၣ်ဘၣ်နဝၤ. အအံၤန့ၣ် သုကလဲၤဒိးသန့ၤသးလၢ NUG, လၢမုၢ်တနံၤ NUG မ့ၢ်ထီၣ်နာ်က့ဒီး သုကညဲၤလီၤသးညဲၤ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 ဘျီန့ၣ် သုကမၤတၢ်မၤလၢသုကစၢ်မၤန့ၣ်လီၤ. ပှၤကဘၣ်ကီဘၣ်ခဲန့ၣ် သုပှၤကလုာ်သုပှၤကညီဖိလီၤ နဝၤ. မၤကဲသိးပှၤကညီတဘူၣ်ဘၣ်, declare လီၤသး ဒူဒူကိၢ်ကိၢ်တဘူၣ်ဘၣ်, အိၣ်တဲဆါတၢ် ဖဲလဲၣ်, ဟါ, NCA အပှၤတပှၤန့ၣ် ဟဲတုၤလၢမဲၢ်စိရံလံဧါ. လဲၤလၢအစီၣ်တၢ်ခိၣ်တၢ်ဝံၤလံ, လဲၤလၢကပီၤမၠးဟံၣ်ဝံၤလံ. အန့ၣ်နာ်က့ NCA မုၢ်ပှၢ်ခိၣ်သးဃံဖးလဲၢ်က့လီၤ. ကၠီၤနဒါ scammer န့ၣ် prove me, န prove ပျးန့ၢ်ဝဲထံၣ်မး, ဝဲနဟဲထီၣ်လၢလဲခိၣ်လၢလဲၣ်လဲၣ်, ယူၤနုၣ် ဟဲထီၣ်လၢလဲခိၣ်လၢလဲၣ် နမ့ၢ်တဲတၢ်မ့ၢ်တၢ်တီန့ၣ် ကၠီၤနဒါမ့ၢ်ကဲဝဲဒၣ်ဖဲလၢ scammer လၢ scammer ဝဲဒၣ်လၢအပှၤကလုာ်ကညီဖိလၢ ဆီၣ်ထွဲမၤစၢၤအီၤလၢအသ့ၣ်ညါလၢယဒုးအီၣ်ကၠီၤနဒါလီၤန့ၣ်, သုမ့ၢ်ကိးကၠီၤနဒါလၢ scammer န့ၣ် နသုခိၣ်နၢ်လၢ KNU ပူၤန့ၣ် ကဲဝဲဒၣ်လၢပှၤဆါအီၣ်ကီၢ်သူလ့ၤန့ၣ်, ပှၤဆါအီၣ်ပှၤကလုာ်န့ၣ် ယကတဲသု, တၢ်လၢ ကၠီၤနဒါမၤတၢ်ကမၣ်သ့ၣ်တဖၣ်န့ၣ် အတလီၤလီၤလၢနသု KNU ခိၣ်နၢ်မၤတၢ်ကမၣ် လၢနသုတၢ်ကရၢကရိအပူၤဘၣ်နဝၤ. အအံၤလဲၣ်, ဟံးန့ၢ်အဝဲဒၣ်ဟၢ ဖဲလဲၣ်သု constitution လၢကၠီၤနဒါန့ၣ်နီၣ်ဂံၢ် 1 မၤသံပယီၤ 25 ဂၤ, ခံ ဟဲလၢထံချၢကီၢ်ချၢ အတတဲခိၣ်နၢ်ဘၣ် ဟဲလၢကစၢ်ကျိၤကျါ, သၢ ဟဲဒိးလီၤဝဲဆၣ်လၢထံချၢကီၢ်ချၢအတၢ်ကမၣ်သၢခါ, သုကဟံးအတၢ်ကမၣ် သုကဟဲအီၤပိာ်မၣ်မတၤဒ်လဲၣ်, ဟ့ၣ် ဝံၤန့ၣ်သုခိၣ်သုနၢ်လၢ KNU အပူၤန့ၣ် ကယဲၢ်မ့ၢ်မၤသကိးလၢမ့ၢ်အီၤလဲၣ်, မၤတၢ်လၢတဘၣ်တပူၤဘၣ်တဒူၣ်န့ၣ် နာ်က့သုကဘၣ်ဟံးန့ၢ်အရ့, သုတီလဲကကဲဧါ. ဟါ, သုတီလဲကကဲဧါ, ဟါ, နကွဲးထူဝ့လဲၤစဲကခ့ဖးအနံၣ် 30, ဆါအီၣ်ပှၤကလုာ်မုၣ်, မၤအီၣ်အီၤလၢ scammer လၢအဝဲဒၣ်, နကွဲးထူဝ့မးမံၤလီၤလၢ social media ပူၤလၢအကဲ scammer န့ၣ်, ကၠီၤနဒါန့ၣ် အိၣ်လၢသုထးခိၣ်လိၤလီၤ သုတဲလၢကဲ scammer, လၢ social media ပူၤလၢဟီၣ်ခိၣ်ဒီဖျၢၣ်တလီၤဘၣ်. သုသ့ၣ်ညါန့ၣ်, သုနၢ်ဟူလံဧါ, သုနၢ်တအၢဧါ, သုလိၣ်ဘၣ်နၢ်ကုအဝဲဒၣ် machine ဧါ, ဟါ. KNU က နိုင်ငံ မလုပ်ဘူး ဘာဖြစ်လို့လဲ နင်သိချင်လို့လား, နင့်ဖေကို သွားလိုနေလို့ သိလား, နင့်ဖေကို ပြေးအောင် သွားလိုမိလို့, ဒီဗမာလူမျိုး, ဒီဗမာဖေကို သွားမလိုမိဘူးဆိုရင်လေ, နိုင်ငံထူထောင်ရေးရမှာပေါ့, နားလည်လား ကျော်စောသူ. ကၠီၤနဒါအံၤ, နအဲၣ်ဒိးတဲလၢသုးခိၣ်ကျၢၢ်နဒါန့ၣ် မၤသံဝဲဒၣ်ပှၤမၤတၢ်မၤဖိ, okay, တဘၣ်နီတမံၤမံၤဘၣ်, မၤသံပယီၤမၤတၢ်မၤဖိ, မ့ၢ်န့ၣ်ပယီၤဟဲမၤသံမးပပှၤကလုာ်လၢပှၤကညီကီၢ်ပူၤန့ၣ် 25 ဂၤကၤ မ့ၢ်ဧါ, စံးဆၢယၤတထံၣ် ပတတဲလၢၤဘၣ်, အမၤသံပယီၤသုးမီၤစိရိၤ 25 ဂၤ ပတဲ ပကတဲဆိလၢကမျၢၢ်, အမၤသံဘၣ်ကမျၢၢ် 25 ဂၤ, အမၤသံဘၣ်ပယီၤကမျၢၢ် 25 ဂၤ, ပယီၤဟီဒ်န့ၣ် ဟဲမၤသံပပှၤကညီလၢကညီကီၢ်ပူၤန့ၣ် 25 ဂၤကၤဟါ, ဘျီၣ်မဲာ် ဟဲ comment ယပှၤကလုာ်ဒီးပယီၤဟဲဖီၣ်ဆူၣ်ဖီၣ်ကၠီၤ, ယပှၤကလုာ်ဒီးယပယီၤယါန့ၣ်မၤသံယဲယဲဆဲးဆဲး. 25 ဂၤကၤန့ၣ်, က့ၤဒိးဒၣ် လိၣ်ဝဲဒၣ်ဟဲ ကီၤလၤဝါဟဲပၢတၢ်စိၤပ ဖုခီၣ်ဟဲပၢတၢ်စိၤတုၤလၢမုၢ်မဆါတနံၤညါအံၤန့ၣ် ယပှၤကလုာ်န့ၣ် အသံ 25 ဂၤဒ်လၢမ့ၢ်ကါ ဘျီမ့ၢ် မၤသံဝဲဒၣ် innocent people. ယပှၤကလုာ်မးတကျၢၤတကျ့တၢ်ဒီတမံၤမံၤဘၣ်. တၢ်ကူၣ်ဘၣ်ကူၣ်သ့တအိၣ်ဘၣ်. အိၣ်ဒီးတၢ်မၤအီၣ်တၢ်မုၢ်ဆ့ၣ်ထီၣ်မုၢ်ဟါလီၤလီၤ. ပှၤဟဲမၤသံယတၢ်မးမ့ၢ်ကါ. ဘျီမ့ၢ်ထံၣ်တၢ်ဘၣ်. ဖဲလဲၣ်, ကွဲၤထူဝဲထုးထီၣ်လ့ပှဲၤဘ့ၣ်လဲၣ်. Johnny ထုးထီၣ်လ့ပှဲၤဘ့ၣ်လဲၣ်. ကၠီၤနဒါမၤသံဘၣ်ပယီၤ 25 ဂၤ, KNU အမဲာ်သၣ်မ့ၢ်ဟးဂီၤတဘၢဘၢန့ၣ်န့ၣ်, အပာ်လီၤသးလၢ KNU ကညီဒီကလုာ်စၢဖှိၣ်ကရၢ, ပှၤဟဲမၤသံအပှၤကလုာ်လၢအကထိလၢအကထိ, အဝဲန့ၣ်လီၤမဲာ်ဆှးဒိၣ်ထီၣ်မုၢ်, ဟဲ comment ဘၣ်န့ၣ် KNLA တဒူၣ်န့ၣ် ကိးလီၤသး ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်, တမၤထူၣ်ဖျဲးအသုးမုၢ်ဒိၣ်, တမၤထူၣ်ဖျဲးအပှၤကလုာ်နီတမံၤမံၤဘၣ်, ကလဲၤလၢ federal federal တဘၣ်လိၣ် comment ဘၢဘၣ်, comment section န့ၣ် အဝဲသ့ၣ်အမဲာ်ချံတအိၣ်ဘၣ် တဘၣ်လိၣ်တဲန့ၣ်ဘၣ်, အဝဲသ့ၣ်န့ၣ်မဲာ်ချံဘျီနဘၣ်မၤယဲန့ၣ် အအံၤဖဲလၢလၢခဲခဲအံၤလီၤန့ၣ် ပယီၤဟဲစၢၤလီၤဘိန့ၣ် ပပှၤကလုာ်သံဒံးနထံၣ်ဧါ. လဲၤ, စးထီၣ်ဒွးန့ၢ်လၢသုးက့တၢတုၤလၢသုးက့နွံန့ၣ်, ပှၤကညီအသံလၢလၢ innocent people န့ၣ် အသံတနံၤန့ၣ်ထဲလဲၣ်, ဟါ. လၢပယီၤသံ 25 ဂၤန့ၣ် ဘၣ်လီၤန့ၣ် KNU အခံပူၤကိၢ်ကွံမးတဘၣ်ဘၣ်န့ၣ် စိတ်မတိုရဘူး, စိတ်တိုရမှာပေါ့. နင်ပြောတဲ့စကား ဘာအဓိပ္ပာယ်မှမရှိတာ, ခွေးတိရစ္ဆာန်. အဝဲသ့ၣ်တဲလၢ okay ပယီၤသုး ပယီၤတၢ်မဲာ်ချံ မတၤဒ်လဲၣ် မတၤဒ်လဲၣ် ကဲကဲန့ၣ် okay, it's fine. ပယီၤပပာ်ကဲလၢပယီၤသဝီဖိမ့ၢ်ကါ က့ၤထိၣ်ကဒါလၢပှၤကညီ 25 ဂၤလၢနပှၤကလုာ်သံလၢအကထိလၢအကလီၢ်လၢအကလးလၢအကကွဲၢ်န့ၣ်, အလီၢ်လီၢ်လၢ 25 ဂၤ ဟါ, ဟဲ comment, ကဆိၣ်သံသုဒံး ကဟံးကၠီၤနဒါတၢ်ကမၣ်လၢ scammer, okay ကၠီၤနဒါဟးလံၣ်အီၣ်တၢ်ဖဲလဲၣ်, okay လံၣ်အီၣ်တၢ်လံ, နသုခိၣ်နၢ်မးမ့ၢ်ကါ ပာ်လီၤသးလၢဂ့ၤဂ့ၤဂ့ၤအၢန့ၣ်ပှၤညိ နသုကလဲၤ defend နသုခိၣ်နၢ်တဒူၣ်န့ၣ်လၢကျဲမနုၤတဘိလဲၣ် တဲယၤဒ် ယတတဲလၢ KNU ခိၣ်နၢ်ကိးဂၤဒဲးဘၣ်, အတီအလိၤအိၣ်ဒီဒူၣ်, အတီအလိၤဒူၣ်န့ၣ် စိလီၤခိၣ်မၤတၢ်လီၤ, အတီအလိၤဒူၣ်န့ၣ် လဲၤကွၢ်ဝဲဟံၣ်မးန့ၣ်မး ဖုဒါလီၤ. နဝၤ, အဟံၣ်လၢအိၣ်လၢအတၢၢ်တဒူၣ်န့ၣ် တတီတလိၤနီတဒုဘၣ်. ဖးယၤနၤတဂၤန့ၣ်မးန့ၣ် ပယီၤသုးမီၤစိရိၤအတၢ်မဲာ်ချံဒံး ကညီဒီကလုာ်တၢ်ထူၣ်ဖျဲးအသုးမုၢ်ဒိၣ်, အပှၤကလုာ်ထူၣ်ဖျဲးအီၤနီတထံၣ်လၢၤဘၣ်. ဝံၤန့ၣ်, မ့ၢ်သ့မ့ၢ်ဘၣ်န့ၣ် ယိၤမ့ၢ်တူၢ်လိာ်တူၢ်လိာ်န့ၣ်န့ၣ်, အကီၢ်သူလ့ၤန့ၣ် ခ့ခီလီဘၣ်ပယီၤဒံး, အခဲပာ်အပှၤကလုာ်လၢယိၤကီၢ်ပူၤန့ၣ် refugee camp န့ၣ်, ဂ့ၤလၢယိၤန့ၣ် တဟ့ၣ်လီၤအါထီၣ်တၢ်လီၢ်တၢ်ကျဲလၢၤဘၣ်ခီ, ယိၤမ့ၢ်ဟ့ၣ်လီၤန့ၣ်တဲသု, န KNU တဒူၣ်န့ၣ် အကီၢ်သူလ့ၤန့ၣ် ကပာ်ကဲကီၢ်ပယီၤဘျီဒၣ် ကစၢ်န့ၣ် အိၣ်လၢယိၤကီၢ်, အပှၤကလုာ်န့ၣ်ကပာ်န့ၣ်မနုၤ, အကအါကိးယိၤအဲ, လၢကလုၢ်အီၣ်န့ၢ်အီၤတၢ်, နဝၤ, တၢ်တကျၢၤတၢ်တကျံဘၣ် တၢ်အီၣ်လီၤအ့ၣ် တၢ်တပံတၢ်တကၠီၣ်ဘၣ်, ပာ်လီၤသးခိၣ်နၢ်ခိၣ်နၢ်တၢ်, လၢတပှဲၤလၢအပူၤဘၣ်န့ၣ် နကွဲးထူဝ့ဒၣ်န့ၣ် ရၤကတၢၢ်လီၤ. တၢ်တပံတၢ်တကၠီၣ်ဘၣ် တၢ်လၢကွဲးထူဝ့န့ၣ်, ပှၤတဒူၣ်န့ၣ် မၤသံအပှၤကလုာ်, ပှၤတဒူၣ်န့ၣ် မၤဆါအပှၤကလုာ်, ဆါအီၣ်ပှၤကလုာ်, ဆါအီၣ်ကီၢ်သူလ့ၤလၢာ်လံ. နကွၢ်စးကီၢ်ရ့ၣ်ဘျံးတဝဲန့ၣ် ကွဲထူဝဲဆါလီၤ လၢလံလၢအီၤလ့ဘၢခံဒုန့ၣ် အဟဲဖဲလဲၣ်သုတဒူၣ်န့ၣ် သုလဲၤအိၣ်ဖဲလဲၣ်ဟါ, ဟဲ comment တထံ, ယဆိကမိၣ်သးထါညါ ယကတဲတၢ်အိၣ်မူနီၢ်နီၢ်လီၤနဟါ, ယအိၣ်လၢတၢ်ဆီၣ်လီၤသးပာ်ကဲကနနၤ ယမၤဂ့ၤထီၣ်ပျးယသးဒံး, သုတကြၢးလၢတၢ်ဂ့ၤတၢ်ဝါနီတစဲးဘၣ်. သုဆှၢယၤလၢတၢ်လၢပစီလဲၤလဲၤလီၤနဟါ, သုဟဲမၤနဟးဂီၤယၤလဲၤလဲၤလီၤနဟါ, တၢ်ဒဲးဘးမ့ၢ်အီၣ်ယၤန့ၣ် နသုဃိလီၤ. ယတဲအခီၣ်သးန့ၣ် တဲဒၣ်မိၢ်မိၢ်နီၢ်နီၢ်လီၤ. သုအိၣ်ဖဲလဲၣ်အံၤ, ဟဲ comment ထံ ကရင်နိုင်ငံလဲသွားလား မသွားဘူးလား၊ နင့်အလုပ်မဟုတ်ဘူး စော်သူနော်။ ငါတို့က ကရင်လူမျိုး၊ ငါတို့က ကရင်ပြည်သူတွေကို ကာကွယ်ပေးရမယ်နော်။ နင့်လို လူမျိုး စော်စဲ မရှိပါ မရှိဘူး။ နင့်အဖေကို ငါလိုချင်တယ်နော် စော်သူ။ ငါ့ဆီကို လာစမ်း၊ နင် အမေရိကန်မှာပဲ နေတယ်ဆိုတာ ငါသိတယ်နော်။ နင်တို့ရဲ့ NUG လူတွေကလေ လိုတာတစ်ခုပဲ သိတယ်။ ဒါကြောင့်မို့ နင့်ကို ငါလိုမှာ။ ဘယ်မှာလဲ စော်သူ။ ဒီမှာ လာခဲ့။ နင် အမေရိကန်မှာဆိုတာ ငါသိတယ်နော်။ ကရင်၊ ကရင်၊ ငါတို့က ကရင်ပဲ၊ ကရင်ပဲ၊ ကရင်သစ္စာဖောက်ကောင်တွေ။ မောင်ချစ်သူကို သစ္စာဖောက်ကောင်တို့ ဘာတို့ပြောတယ်။ နင်တို့တောင်မှ ပိုပြီး သစ္စာဖောက်တာနော်။ စော်စဲမရှိတဲ့လူတွေ။ ပှၤကညီလၢအဝဲထီၣ်ခး federal တၢ်လဲၤကျဲန့ၣ် အဘၣ်သးလဲၤသ့ဃၢၤန့ၢ်မ့ၢ်အီၤလဲၤအ့သးအံၤတဲသု, လဲၤစုန့ၢ် အောင်ဆန်းစုကြည် ဖျီၣ်ယခါသ့ၣ်နသုသ့ၣ်ညါ, အပတီၢ်တထဲန့ၣ်လီၤ. အဃၣ်ဃၢၤန့ၣ်တအိၣ်ဘၣ်. မ့ၢ်ဟူးထီၣ်န့ၣ် KNU ဝဲန့ၣ် ကညီဒီကလုာ်စၢဖှိၣ်ကရၢတဲလီၤအသး, ဝဲဒၣ်န့ၣ် ပအိၣ်လၢပ constitution, ဝဲဒၣ်န့ၣ် ပအိၣ်လၢပတၢ်သိၣ်တၢ်သီ, ဖဲလီၤ, နသုခိၣ်သုနၢ်ဒုန့ၣ် မၤကမူၤမၤကမၣ်တၢ်တဒူၣ်အထီ သု constitution တဒူၣ်န့ၣ် သုဖးတဘၣ်လၢၤဘၣ်, ယဘၣ်ဖးန့ၢ်သုဧါ, ဟါ. ကဲဒီးသုးဖီၣ်ဒီးကျိဒ်န့ၣ် ကဲပမၤလၢပှၤကလုာ်ဂီၢ်လီၤ, ပမၤလၢပှၤကလုာ်ဂီၢ်လီၤ. နမၤန့ၣ် mafia ခိၣ်နၢ်အဂီၢ်န့ၣ် ကဲသိးနမၤလၢ mafia ခိၣ်နၢ်အဂီၢ်လီၤ. နမၤလၢနပှၤကလုာ်ဂီၢ်တမ့ၢ်ဘၣ်. ခဲခဲစံၣ်လဲလိာ်လီၤ, နသုပှၤကလုာ်န့ၣ်စံၣ်လဲလိာ်လီၤ. အနံၣ် 70 80 နာ်က့ စံၣ်လဲလိာ်ဒီးလီၤ တုၤလၢမုၢ်မဆါတနံၤညါနဟူဧါ. စံၣ်မးစံၣ်, စံၣ်မးစံၣ်, စံၣ်မးစံၣ်နဟူဧါ, သုပှၤကလုာ်န့ၣ်စံၣ်ဒီးယုာ်လီၤ. သုကြၢးလၢ တုၤလၢခ့ခါဆၢကတီၢ်ခဲခဲန့ၣ် ကြၢးလၢပပှၤကလုာ်န့ၣ် တအိၣ်ဘီၣ်အိၣ်ညီဘၣ်နာ်က့န့ၣ် အကကြၢးဘၣ်လၢဆ့ၣ်နီၤကတုၤလီၤဝဲတထံၣ်ယဲၢ်, ဝဲဆ့ၣ်နီၤတတုၤလီၤနထံၣ်, ကဲဆ့ၣ်နီၤလၢ Supreme Court ဒီး ပှၤဆ့ၣ်နီၤလီၤ, ဘိအဝဲဒၣ်ပှၤဟဲစၢၤလီၤ ကျိဖးဒိၣ်လီၤလံ စံၣ်လီၤလံ, ကဆ့ၣ်နီၤဒီး ကဘီယူၤဟဲလီၤလံ စံၣ်လီၤလံ. ကိးလီၤသးဒီး ကညီဒီကလုာ်စၢဖှိၣ်ကရၢ စၢဖှိၣ်ကရၢ စၢဖှိၣ်ထီၣ်က့ၤသုထံၣ်တဒူၣ်န့ၣ်, ဘျီကုၢ်ထီၣ်က့ၤလၢမ့ၣ်အူန့ၣ်, သုတစၢဖှိၣ်သုပှၤကလုာ်ဘၣ်, သုစၢဖှိၣ်ပှၤလံၣ်ပှၤထံၣ်အီၤနဟါ. ပယီၤသ့ၣ်ညါဝဲကတၢၢ်, ဝဲဒၣ်ပကဲပှၤကညီခိၣ်နၢ်န့ၣ် ပစဲးမတၤဒ်လဲၣ်. ပှၤဆှၢထီၣ်ညါပှၤ ပှၤလၢကူၣ်ဘၣ်ကူၣ်သ့လၢပကျါ, ပှၤဆှၢထီၣ်ပှၤပယီၤမုၣ်လၢဒိၣ်တၢ်ဂ့ၤဂ့ၤလၢပကျါဝံၤန့ၣ် ပပှၤကညီခွါတဒူၣ်န့ၣ် ပသုးခိၣ်သုးနၢ်တဒူၣ်န့ၣ် မၤန့ၣ်ခံယါန့ၣ် ဃိယါန့ၣ် တကျးကျးမးတကျးကျး တနီၣ်ဘၣ်က့ၤလၢအပှၤကလုာ်စံၣ်မှံဟးဖျိးလၢၤဘၣ်စ့, တၢ်မုာ်ဘၣ်က့ၤအီၤဖဲန့ၣ်. ကျော်နဒါမြ အမေရိကန်လူက သူ့ကိုထောက်ခံတာ ကရင်ပြည်နယ်မှာလည်း သူ့ကိုထောက်ခံတဲ့လူမရှိဘူးဆိုရင် သူဘာမှလုပ်လို့မရဘူးဆိုတာ နင်သိထားဖို့လိုတယ်နော်။ နိုင်ငံခြားမှာပဲရှိတဲ့လူဆိုရင်လည်း ကရင်ပြည်နယ်မှာ တစ်ယောက်မှမရှိဘူးဆိုရင် သူဘယ်လိုထူထောင်မလဲ သူ့ရဲ့တပ်မတော်က။ စဉ်းစဉ်းစားပြောစမ်း။ စဉ်းစဉ်းစားပြောစမ်းနော်။ စောက်ရှက်မရှိတဲ့ကောင်။ နကဘၣ်သးဟဲ debate လၢယၤ ဟဲထီၣ်လၢလဲၤခိၣ်အံၤ. Debate လၢမဲာ်သကိးမဲာ်ယဲမးသး ဟဲထီၣ်. အဃိန့ၣ် တၢ်မၤနၢၤန့ၢ်နာ်က့ ကမျၢၢ်သူၣ်ဖှံသးညီဖဲလဲၣ်. ကမျၢၢ်တနီၤနီၤဟဲတဲနၤယဲအံၤ စကဲမူဧၢ ပကီၢ်ဒုန့ၣ်ဒံးဧါ, နီၤ. အခု ဘာမှလုပ်မရဘူးလေ။ လုပ်ရရမယ်ဟာ။ လုပ်မရဘူးလေ။ ဘာလုပ်မရတာလဲဟာ။ ဘာလုပ်မရတာလဲ။ သူ့လမ်းသူသွားတာပဲ ကျော်နဒါနော်။ ကျော်နဒါ သူ့လမ်းသူသွားတယ်။ သူဘယ်သူ့မှလည်း နှောင့်မယှက်ဘူး။ သူများသူ့ကို လာနှောင့်ယှက်တာ သိလား။ KNU က တချို့ KNU ကတော့ အိပ်ရင်အိပ်မယ်နော် ဇော်သူနော်။ မအိပ်တဲ့လူကတော့ အများကြီးပဲ သိလား။ ဗမာပြည်ကို သွားမလိုချင်တဲ့လူက အများကြီးပဲ။ လိုချင်တဲ့လူပဲ လိုချင်တဲ့လူပဲ ဖေပြဲတာနော်။ မလိုချင်တဲ့လူက အများကြီး သိလား ဇော်သူ။ ဝံၤန့ၣ် NUG န့ၣ် ဟဲလီၤလၢပှၤကညီကျါန့ၣ် ဟဲမး ဟဲဟံးန့ၢ်ဝဲဒၣ် တၢ်ခွဲးတၢ်ယာ်ဟီလီၤ။ အဝဲသ့ၣ်ကစၢ်သုးမုၢ်ဒိၣ်လၢအဝဲသ့ၣ်ကစၢ်တၢ်လီၢ်တၢ်ကျဲမးန့ၣ် ထီၣ်ပာ်ဝဲဒၣ်တန့ၢ်ဘၣ်။ ဟးမၤတၢ်လီၢ်တတီၤမးတန့ၢ်ဘၣ်။ တဘျီခီမးမိၢ်ဂဲၤကလံၣ်န့ၣ် မးမိၢ်လဲၤဂဲၤကလံၣ်ပလီၢ်. ရခိုင်န့ၣ် ပယီၤတၢ်လီၢ်သ့ၣ်အဂဲၤကလံၣ် အန့ၣ်တမ့ၢ် NUG လက်အောက်ခံမၤန့ၢ်ဘၣ်. ကချင်မၤန့ၢ်တၢ်လီၢ်သ့ၣ် အမးမိၢ်ဂဲၤကလံၣ် ကဲသိးအကန့ၢ်အလူငွေ. အမှန်တကယ်ဆို NUG က ဘာမှမလုပ်ဘူး။ ပြည်သူကို လိုက်ရိုက်၊ ပြည်သူ လူ့အခွင့်အရေးကို လက် ဘယ်လိုလဲ လက်ဖျက်ဆီး ပြီးတော့ ပြည်သူတွေက သူတို့ကို လက်မခံ သိလား။ ဒီ KNU တချို့ KNU ဘာလဲ ဖးတီနံၤတယောက်ပဲ ငါတို့ရဲ့နိုင်ငံ ငါတို့ရဲ့နိုင်ငံ federal သွားမယ် ဘာညာ ပကိးပယီၤကီၢ်စၢဖှိၣ် ပကိးပယီၤကီၢ်စၢဖှိၣ် ကွဲၤထူဝ့ ကွဲၤထူဝ့ နကိးပယီၤကီၢ်စၢဖှိၣ်န့ၣ် အိၣ်ဖဲလဲၣ် ကွဲၤထူဝ့ ဟါ နဆိကမိၣ်လၢပှၤကလဲၤလၢနကိးပယီၤကီၢ်စၢဖှိၣ်ကိးဂၤဒဲးန့ၣ် နဘၣ်ဆိကမိၣ်ဒိၣ်လီၤနသးတဂ့ၤ. နကဲဝဲဒၣ်ကရၢခိၣ်န့ၣ်မတဂၤ ယွ့ဒီးနၤလဲၣ်နၤန့ၣ် ကွဲၤထူဝ့ နတၢ်အိၣ်မူအိၣ်ဂဲၤတဂ့ၤနီတခီန့ၣ် လၢပှၤကညီဖိအဖီခိၣ်တဂ့ၤ လၢကစၢ်ဟံၣ်ဖိဃီဖိဖီခိၣ်တဂ့ၤ ကၠီကွဲၤထူဝ့နၤန့ၣ် နတကျိးနီတစဲးနီၤဘၣ်. ဖး ကျော်နဒါက သူ့အ့ ကြီးကြီးရှိတာ ဒါက ဟို ဘာမှမဖြစ်ဘူး။ သူက ဗိုလ်ချုပ် ဗိုလ်မြရဲ့သား သူ့အဖေ ပိုက်ဆံရှိရင်ရှိမယ်လေ။ သူ့အဖေ သူ့ကိုပေးတာဟာ ရှိရင်ရှိမယ်လေနော်။ ဗိုလ်ချုပ် ဗိုလ်မြရဲ့သားတောင်မှ အေကြီးကြီးမရှိဘူးဆိုရင် နင့်ရဲ့ KNU ခေါင်းဆောင်တချို့ ဖးကောင်တွေက ဘာဖြစ်လို့ အေသုံးလုံး လေးလုံး ငါးလုံးရှိတာလဲ။ ယကတဲနၤ နတဲယၤတနၢၤဘၣ်နော်။ ဗမာအမျိုးမစစ်အကြောင်း မပြောတာကောင်းတယ်။ ရှင်းပြတာကောင်းတယ်။ ဟုတ်တယ် အကိုကြီး။ ဟုတ်တယ်။ ဗမာအမျိုးမစစ်အကြောင်း မပြောချင်ဘူး သိလား။ ဒါပေမဲ့ သူတို့တွေကလည်း ကရင် ငါတို့က ကရင် ကရင်ဆိုပြီးတော့ အော်အော်လက်အော်နေတယ်။ အမှန်တကယ်တော့ ကရင်စစ်တပ်မရှိ ဘာမရှိ။ ဗမာပြည်မှာ ကျောင်းတက်ပြီးတော့ ဗမာသမိုင်းကိုပဲ သိတဲ့ဟာတွေ။ ကျော်နဒါန့ၣ် အဟံၣ်အိၣ်သၢဖျၢၣ်လွံၢ်ဖျၢၣ်နာ်က့ တမ့ၢ်တၢ်လၢအဝဲလီၤကမၢကမၣ်နီတခါခါဘၣ်. နသ့ၣ်ညါ အကဲဘိးမၠးဖိခွါဒီတဂၤညါ အဟံၣ်အိၣ်ဖးဒိၣ်ကံဧါ ခံဖျၢၣ်အသၢဖျၢၣ် နသုးခိၣ်နၢ်လၢညါခါ Johnny မးဘၣ်အိၣ်ဒီသဒၢသးလၢ ဘဲကျိးဒဲကဝီၤပူၤလီၤဒီး ခဲခဲအံၤ Johnny အကံအိၣ်ကျိၣ်ဟံၣ်အိၣ်ဖးဒိၣ်ကံ Johnny လဲၤန့ၣ်ဘျီ လံၣ်အီၣ်လီအီၣ်တၢ်အံၤလီၤသု မ့ၢ်တလံၣ်အီၣ်လီအီၣ်တၢ်ဘၣ် မတၤတဂၤလဲၣ် ကကဲဒိၣ်ထီၣ်လၢ ပှၤမၤတၢ်ပၢဆှၢဝဲကဲဒိၣ်ထီၣ်ရီၤရီၤရီၤန့ၣ် အိၣ်ပှဲၤဂၤလဲၣ်. ယကတဲသု သု debate ယၤတန့ၢ်ဘၣ်, သု debate ယၤနာ်က့တနၢၤဘၣ်. လၢနကွၢ်မး ဒ်ကွဲးသ့ၣ်လၢအခါမတၤဒုးအိၣ်လီၤ. ဒ်ကွဲးတအိၣ်မဲတကဝီၤလၢအထံၣ်တဘိဒီး ခဲခဲဒ်ကွဲးမၤအီၣ်သ့ၣ်မၤအီၣ်ဝၣ်တလိၣ်လၢသ့ၣ်ပှၢ်လၢၤ, ဒ်ကွဲးကိးဒီးသုးက့နွံတဘ့ၣ်န့ၣ်လၢပျီ, ဒ်ကွဲးယိပၠး ဒ်ကွဲးယိပၠးလၢကါဖးဒိၣ် တြၢၤဖးဒိၣ်ဒီဒူၣ်အီၤထၢ ပှၤကညီလဲၤကိးဘၣ်သ့ၣ်တထူၣ် ဒ်ကွဲးလဲၤအီၣ်လီၤလၢက့ယိၤတကလး တဖၢတခိၣ်န့ၣ် ကွၢ်ပာ်ပၠးပှၤကစၢ်လၢလၢဆိပူၤ နီၤ ယကတဲသု, သုကတဲကၠီၤနဒါဟံၣ်ဖးဒိၣ်အိၣ်လၢအကါ, အလီၤကမၢကမၣ်မတၤဒုလဲၣ်. ကဲလၢကီၢ်ခိၣ်ဖိခွါဒီတဂၤညါဒီး ဟံၣ်အိၣ်, အကါအိၣ်, တၢ်တမံၤမးတလီၤကမၢကမၣ်. လၢနသုတၢ်ဖှီၣ်သံယာ်ဂီၤတၢ်တအိၣ်နီတမံၤမံၤဘၣ်. ဖဲမၤတီၤလၤယ့ဖဲလၢ ဟးဆှၢ NCA ဟးမၤတၢ်လၢတဘၣ်လီၤဘၣ်ဒါမး ဟံၣ်အိၣ်က့အိၣ်ထီၣ်န့ၣ်, အဝဲန့ၣ်န့ၣ် တၢ်လီၤကမၢကမၣ်နဝါ, အဝဲန့ၣ် တမ့ၢ်တၢ်မ့ၢ်တၢ်တီက့ဘၣ်, တမ့ၢ်က့လၢအကဆှီဘၣ်. မဲၢ်လမၢ်နာ်က့ Johnny ဟံၣ်အိၣ်, မဲၢ်စီၤ Johnny အဟံၣ်အိၣ်, လၢညါခါ Johnny ဟံၣ်အိၣ်ဖဲလဲၣ်, အိၣ်မ့ၢ်ဘဲကျိးဒဲကဝီၤပူၤန့ၣ် ဘၣ်ဟးအိၣ်ဒိးသန့ၤသးလၢဒဲကဝီၤပူၤလီၤမုၢ်, မတၤဒုအိၣ်လီၤ. ကဲတဲပှၤ, တဲကနၢၤဧါ. မ့ၢ်မနုၤ ကၠီၤနဒါအမါနာ်က့, နဆိကမိၣ်န့ၣ်ပှၤကလီကလးန့ၣ်, ပှၤမိၢ်အပၢ်န့ၣ် မၤစံးဘှါယ့ ပှၤဝဲဒၣ်အိၣ်လီၤ. ပှၤဒံၣ်ပှၤဖိန့ၣ်ပှၤထီၣ်သ့လီၤ. ပှၤဘၣ်ဟးလံၣ်အီၣ်သုကျိၣ်သုစ့မး ပှၤတၢ်အိၣ်တမ့ၢ်ဘၣ်. လၢနခိၣ်နနၢ်တဒူၣ်န့ၣ်, ဟးအီၣ်ဝဲဒၣ်ပှၤကညီမုၢ်ဆါလီၤသးအထဲန့ၣ်, အခိအသွဲန့ၣ်, လဲၤဆါအီၣ်ပှၤကညီလၢဃဲသဲယိာ်လံန့ၣ်, ပှၤလဲၤမၤဒီးတဂၤတဂၤန့ၣ် အီၣ်ဒံးဖဲန့ၣ်အထဲဒံးနဝါ. အီၣ်ဒီးဒၣ်အထဲန့ၣ် က့ၤဒုးအီၣ်ကဒါအသုးမုၢ်သံၣ်ဘိဒီး, အဃိန့ၣ် သုဒုးတၢ်ပၢၢ်ဆၢတုၤလၢခဲန့ၣ် တနၢၤဘၣ်န့ၣ်လၢ သုပှၤကညီမုၣ်မးန့ၣ် သုတပာ်လုၢ်ပာ်ပှ့ၤဘၣ်အဃိသတးန့ၣ် နၢ်ပၢၢ်ဧါန့ၣ်, ယတဲပှၤကညီအံၤ နၢ်မ့ၢ်တပၢၢ်ဘၣ်န့ၣ် သုဘၣ်ယဘၣ်သ့ၣ်ညါလၢ နသုနၢ်န့ၣ်တအၢဖးဃ့ညါ. နသုသ့ၣ်ညါ, ယတဲန့ၣ်တၢ်မ့ၢ်တၢ်တီ. အအံၤနကလဲၤဆါလီၤနသးနာ်က့ ပှၤမ့ၢ်ဟ့ၣ်နၤတနၤ 50000 ဂ့ၤ, နကန့ၢ်ဘၣ် 50000 န့ၣ်, ပှၤနိနၤထဲဒံးနဝါ. ထဲတခါန့ၣ်လၢပလီၢ်, အဝဲသ့ၣ်ဟံးအီၣ်ဝဲဒၣ် ဝံၤန့ၣ်လဲၤပာ်ဘၣ်လီၤ, ဆၢလၢသုးမုၢ်သံၣ်ဘိကျါ, ပသုးမုၢ်သံၣ်ဘိန့ၣ် က့ၤအီၣ်ကဒါပှၤကလုာ်မုၣ်အလံာ်ပှ့ၤ. အန့ၣ်န့ၣ်အဘၣ် န့ၣ်တၢ်လဲၤထီၣ်လဲၤထီကျဲန့ၣ်, အလီၤအဲၣ်လီၤကွံကမၣ်မုၢ်န့ၣ်, အသုးသ့ၣ်လၤကပီၤထီၣ်လဲလိာ်မုၢ်န့ၣ်. ဟါ, ဖဲလဲၣ်အိၣ်ဖဲလဲၣ်, ဟဲမၤအ့န့ၢ်ယၤတဂ့ၤ. တနံၤညါန့ၣ် ယအဲၣ်ဒိးမၤဂ့ၤမၤဝါယသးနီၤ. ယမ့ၢ်ဂ့ၤန့ၣ် မၤဝဲယၤနီတစဲးတဂ့ၤ. နသုကိးယၤလၢအဝဲဒၣ် KTLA Queen, KTLA President သုပျုၢ်. ကၠီနဒါအဖိမုၣ်ဟဲမၤလိလၢအမဲရကၤဒီး ဘၣ်လီၤနဘၣ်သးက့ၤ. န KNU ခိၣ်နၢ်ဒ်အဖိဒူၣ်န့ၣ် လဲၤမၤလိတၢ်ဖဲလဲၣ် လၢ နိုင်ငံခြား ကိးဂၤဒဲးက့လီၤ. အဘၣ်လီၤကၠီနဒါတဂၤန့ၣ် နသုကွၢ်မ့ၢ်တမၤ သုဟးလူၤမၤသံဝဲတုၤလၢအသံဒံး. သုမၤသံကၠီနဒါမ့ၢ်သံဘၣ်ဒီး ကညီကီၢ်သူလ့ၤမ့ၢ်န့ၢ်န့ၣ် မၤတဒံး. လၢကၠီနဒါန့ၣ် တဘၣ်န့ၣ် နသုသးနီတဒံး. နသုကိးအိၣ်ဖှိၣ်ဝဲလၢတၢ်လီၢ်တတီၤတီၤဒီး သုကူၣ်သံဝဲဒံး. သုကူၣ်သံမ့ၢ်ဝံၤဒီး နသုကဘၣ်မၤန့ၢ်ကီၢ်သူလ့ၤဆဲးဆ့, သုမ့ၢ်တမၤန့ၢ်ကီၢ်သူလ့ၤဆဲးဆ့ဘၣ်ဒ်န့ၣ်နဟါ. ကၠီနဒါန့ၣ် Thai citizen န့ၣ် လၢပှၤပၢ်ကၠိန့ၣ်လံ. လၢပှၤကစၢ်တဒိၣ်ထီၣ်ဒံးဘၣ်န့ၣ်လံ. နဲန KNU တဒူၣ်အံၤမး လၢယခါယိၤကီၢ်တၢ်ဂီၤတအိၣ်မး, မၤထီၣ် ကဲထီၣ်ခိၣ်ကဲထီၣ်နၢ်ဂ့ၤမး, မၤအီၣ်ဃဲသဲတၢ်မၤ, မၤအီၣ် casino တၢ်မၤမး, ကဲထီၣ်ယိၤတၢ်ဂီၤခိၣ်ဒီဒူၣ်အထၢ, ဟးပှ့ၤန့ၢ်ပှၤဖိအသံအဂီၤန့ၣ်, ဟးပှ့ၤန့ၢ်ပှၤယိၤကီၢ်တၢ်ဂီၤန့ၣ်, ဘၣ်ဟးယၢၤနၤတဂၤတဂၤ, ယိၤမ့ၢ်လဲၤသ့ဝဲခဲလၢာ်မးနဟါ, ကၠီနဒါဝဲဒၣ်န့ၣ် ပှၤတလဲၤသ့အတၢ်ဂီၤလၢၤဘၣ်, နဟါ, ကၠီနဒါဝဲဒၣ်န့ၣ် န့ၢ်ဝဲဒၣ်လၢ automatic လံနဟါ. ကၠီနဒါလဲၤန့ၢ်က့ဖဲလဲၣ်, ကၠီနဒါန့ၢ်က့လၢအဝဲဒၣ်ထံဖိကီၢ်ဖိလၢအဲၣ်ဘၣ်အီၤအိၣ်, အတလဲၤန့ၢ်က့လၢဃဲသဲယိာ်, အတလဲၤန့ၢ်က့လၢ casino ယိာ်, အတလဲၤန့ၢ်က့လၢယါမါယိာ်ဘၣ်, သ့ၣ်ညါ. ဘျီၣ်မ့ၢ်, ဟဲထီၣ်လဲၤခိၣ်လဲၤလၢအဒံးဘ့ၣ်လံယၤဖဲအံၤ က့လၢကၠီနဒါအီၣ်န့ၣ် က့ကဆှီလဲၤလဲၤလီၤ. အကမျၢၢ်ထံဖိကီၢ်ဖိမၤလၢအဂံၢ်အဘါ, အကပၢၤထံကဝါထံလဲၤလဲၤလီၤ. အတလဲၤအီၣ်ဝဲဒၣ်အပှၤကလုာ်မုၣ်အလံာ်ပှ့ၤဘၣ်. အတလဲၤအီၣ်ဝဲဒၣ် casino အလံာ်ပှ့ၤဘၣ်, နဝါ. ကၠီနဒါမ့မ့ၢ် Thai န့ၣ်မး, န KNU ခိၣ်နၢ်တဒူၣ်န့ၣ် ကဘၣ်စံၣ်လီၤကိးဂၤဒဲး. မ့မ့ၢ်ယဲန့ၣ်ခီနသးမၤကဲကဲအံၤဧါ. ကၠီနဒါန့ၣ် ပကဒိးစံၣ်လီၤဝဲ, ခီဖျိလၢအဝဲကဲယိၤတၢ်ဂီၤခိၣ်, ဟါ, ကယဲၢ်မ့ၢ်န KNU ခိၣ်နၢ်အိၣ်လၢယိၤတၢ်ဂီၤခိၣ်ဒ်န့ၣ် မ့ၢ်ထံၣ်လီၤကိးဂၤဒဲး, တီလဲက့ၤဧါ. နကဟဲစါယၤဖဲလဲၣ်တကွဲးလဲၣ်တဲနၤ, ဟါ. စါမး, ဝဲဒၣ်ပှၤပလီၢ်ကီၢ်ပထံသဘျ့ကီၢ်သဘျ့လီၤ, ပတလီၢ်ကီၢ်ခိၣ်နၢ်ဘၣ်. သုတဲသုးခိၣ်ကျၢၢ်နဒါတဂ့ၤဘၣ်, OK တဂ့ၤဘၣ်, ဟ့ၣ်လီၤတၢ်ကမၣ်. ကယဲၢ်မ့ၢ်နသုလၢ KNU အကျါနာ်က့ တၢ်ကမၣ်အိၣ်ပှၤလဲၣ် ဟ့ၣ်လီၤတၢ်ကမၣ်ကိးဂၤဒဲး, မၤယဲၢ်နထံ, မနၤကဘၣ်အါလဲၣ်, ဟါ, မၤမ့ၢ်ဘူၣ်မၤသု, တၢ်သုဆိကမိၣ်ပှၤအီဘီ အအံၤန့ၣ် ပှၤကညီလၢအတဲဆါသုးခိၣ်ကျၢၢ်နဒါတဒူၣ်န့ၣ်, အ့ၣ်လီၤဘၣ်ကဒါကစၢ်သဒံပှဲၤဂၤလံလဲၣ်. ဟါ, သုတဲလၢကၠီၤနဒါကအ့ၣ်လီၤဘၣ်သဒံယၤ, နဖုဘီရၤန့ၣ် ဘၣ်ဟးအီၣ်လၢဘုခ့သၣ်ဘၣ်လီၤ. ကၠီၤနဒါတဘၣ်ဟးအီၣ်ဘုခ့သၣ်ဒံးဘၣ်. ဖဲလဲၣ်, အဲၣ်စ့ဝါခီၣ်ထံးဆိကမိၣ်လၢလဲၤက့ၤလီၤလၢန့ၣ် ဝါ Facebook ကပာ်ထီၣ်လၢကစီၤပၤမ့ၢ်ဧါ, ဖဲလီၤအဲၣ်စ့ဝါ, ဟါ, အဲၣ်စ့ဝါလဲၤအိၣ်ဖဲလဲၣ်, ဟးစံၣ်ခူသူၣ်လၢဃိၣ်သၢဖျၢၣ်တထံၣ် ဟးစံၣ်ခူသူၣ်လၢအ့ဝါ, ဘိးအ့ဝါအိၣ်ထံၣ်လၢမတၤဒုထံၣ် အဲၣ်စ့ဝါန့ၣ် မတၤဒုဝဲပာ်ကဲအီၤ မတၤဒုလဲၤက့ၤကဲ နဖးသီခါခဲန့ၣ်မ့ၢ်လၢအမါလၢအသၢတဂၤ ပှၤဖုလဲၤဖုသူပၠးမုာ် ဖဲလီၤက့ၤဖီၣ်ထီၣ်ကျိက့ၤခးတၢ်, ဖဲန့ၣ်ခါမးမိၢ်ပၢ်ဒီးဘၣ်လဲၣ်, အဲၣ်စ့ဝါ သူငယ်ချင်းတစ်ယောက်ရှိတယ် အမေရိကန်မှာ သူပြန်လာဖို့อ่ะ ဘာလဲ လေယာဉ်လက်မှတ်မရှိဘူး အဲၣ်စ့ဝါ ငါ့ကိုအကူအညီလာတောင်းတယ် ငါပေးလိုက်မယ် ငါပေးပြီးပြီဆိုရင် အလှူငွေရပြီဆိုရင် ငါပြန်ဆပ်မယ် ဘာတွေညာတွေ အခုက ဘာဖြစ်သွားလဲ မမိုး နင့်ရဲ့ပိုက်ဆံ 5000 နင်ပြန်ရပြီလား ဟမ် နင့်ရဲ့ပိုက်ဆံ 5000 နင်ပြန်ရပြီလား ဟိုမှာ သူများစောက်ပတ် သုံးစောက်ပတ် လေးစောက်ပတ် လိုပြီဟို ဟမ် သူများကို လိုက်စော်ကား စော်ကားပြီးတော့ ကိုယ့်ဘက်မှာပဲ လှည့်လာတယ်နော် စောက်ရှက်မရှိတဲ့ ကရင် စောက်ယူ စၢ်လိနဘၣ်သးလဲၤမၤစၢ်လိခံဧါ, လဲၤမၤမၤစၢ်လိခံန့ၣ်, ယကွၢ်နထံၣ်ချီရၤမး. အဃိန့ၣ်သုက့ၤကွၢ်ကဒါ, မတၤတဂၤလဲၣ်, တၢ်ဆံး, လၢယခါအဲၣ်စ့ဝါက့ၤလီၤသီခါန့ၣ် ပှၤ, ကွၢ်ယဲန့ၣ် မတၤဒုဘၣ်လီၤကဲကဲအံၤ, မါဖိသၣ်ဃ့ကဒါက့ၤစ့ ဘၣ်ဟ့ၣ်မုာ်လၢမါဖိသၣ်မါသးပှၢ်စ့အီၤမုာ် ဖဲလီၤ, ဝါ Facebook တဲန့ၣ်တဲဂ့ၤတဲဝါတဲထံၣ်န့ၣ်ထီၣ်တုၤလၢမူခိၣ်ပာ်လီၤလၢအမဲာ်တဖျၢၣ်, ပာ်လီၤလၢအမဲာ်တဖျၢၣ်တဲအတၢ်ဟးကွၢ်တၢ်ဆၢကတီၢ်ဒီးလၢ ပှၤကျိၣ်ဒိၣ်ကျိၣ်စ့ ပှၤတၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤ မၤလၢလီၤန့ၣ်, တၢ်ခဲလၢာ်လၢသုမၤန့ၣ် က့ၤဘၣ်ကဒါသုခဲလၢာ်လီၤမုၢ်, ယကတဲသု KNU အေးအေးမအေးအေး ကျမပြောနေတာ KNU လူတွေကို မဟုတ်ဘူး ကျမပြောတာ ကျမပြည်သူ ငါတို့ရဲ့ခေါင်းဆောင်လုပ်ရပ်တွေကို ငါတို့ရဲ့ပြည်သူနားလည်အောင် ကျမပြောနေတာနော် ပြည်သူက မရှိဘူးဆိုရင် ဘယ်သူမှ တော်လှန်ရေးလား နိုင်ငံရေးလား လုပ်မရဘူး သိလား ဇော်သူ ကျမအခုပြောနေတာ ကျမတို့ရဲ့ပြည်သူအတွက် ကရင်ပြည်သူအတွက် သူတို့အိပ်ပါစေ ပြည်သူထပြီဆိုရင် သူတို့အိပ်လို့မရတော့ဘူးဆိုတာ ငါသိနေတယ်နော် ငါနေတဲ့နိုင်ငံက ဒီမိုကရေစီနိုင်ငံ အကုန်လုံးသိတယ် စောင့်ရှောက်ကွဲအောင်လည်း ငါ လာမလုပ်နဲ့ နင်တို့ရဲ့ NUG ဖေကို ငါတို့သွားမလိုဘူးဟ့ နင်တို့ရဲ့ဗမာဖေလည်း ငါတို့သွားမလိုတော့ဘူးနော် တော်ပြီ သင်ခန်းစာလည်း အကုန်လုံးရကုန်ပြီနော် စဘဦးကြီးရဲ့ မူလေးချက်ကို မသိဘူးဆိုရင် ကိုယ်တော်လှန်ရေးမလုပ်ဘူးနော် နင်တို့တောင်မှ သစ္စာဖောက်သမားတွေ နင်တို့သိတဲ့အလကားပဲ သိလား နင့်ကိုပြောပြရအောင် နင်ကဘယ်သူမို့လို့လဲ ငါပြောပြမယ် လိုင်းပေါ်ကနေ တက်လာခဲ့ မျက်နှာချင်းဆိုင် ပြောပြမယ် ရဲလား မျက်နှာပြ အဃိန့ၣ် တၢ်မၤနၢၤအိၣ်ဖဲတၢ်မၤနၢၤအိၣ် ယတဲသု, အတထူးခြားဘၣ်, ကဘၣ်လဲၤသ့န့ၢ်မ့ၢ်အီၤလဲၤအ့သးန့ၣ် ကဘၣ်လဲၤသ့န့ၢ်မ့ၢ်အီၤလဲၤအ့သးလီၤ. မ့ၢ်ဒီးတကျ့မဲာ်တဲလီၤတၢ်တနံၤညါအံၤ, ပဒၣ်ပပှၤသုးမုၢ်သံၣ်ဘိ KNLA KNDO န့ၣ် တဃ့တၢ်ဘၣ်, ပကဘၣ်ဆီၣ်ထွဲမၤစၢၤအီၤကဲကဲန့ၣ် တကျ့မဲာ်မၤစၢၤဘၣ်န့ၣ်ကစၢ်န့ၣ်မး, နတဲတၢ်ဟးဃ့တၢ်ဟဲဃ့မ့ၢ်တၢ်လၢပအိၣ်ဒီဒူၣ်မး, ပတၢ်အိၣ်ပဟ့ၣ်, ပပှၤကလုာ်ဧၢ, ကဲ KNLA ကဲ KNDO ခဲ မတၤဒုးကဲနာ်က့ပဘၣ်ဟ့ၣ်, တၢ်အီၣ်တအိၣ်ဒီး နဲနၤအီၤဒ်န့ၣ်, အ KTLA တဂ့ၤဘၣ် KTLA တမၤစၢၤ KTLA ဘၣ်, တဲဆါ KTLA, ကစၢ်အီၤဒ်န့ၣ် ကမၣ်အိၣ်မးန့ၣ် ဟးလီၤတတိၤဘၣ်, ကယဲၢ်မ့ၢ်အိၣ်အိၣ်မးဟးအပူၤန့ၣ် ကမၣ်ညါဟံၣ်ကိးဖျၢၣ်ဒဲးတစါ, ဝဲတခါတဲဘၣ်ညီလၢ မတၤဒုမတၤဒု, အိၣ်ခိး ပှၤအိၣ်တဂၤဟဲ comment ယၤလၢ YouTube ပူၤန့ၣ်, အတဲဒၣ်, နဖးအူကွဲၤဟီဒ်န့ၣ် တဲဒၣ်အိၣ်လၢအမါဖိသၣ်လၢယိၤကီၢ်အိၣ်ပၠးလၢအဖိဒံးဘၣ် မနုၤအဃိသးလၢနတတဲအဂ့ၢ်ဘၣ်လဲၣ် တဲဒၣ်န့ၣ်, Can you talk about leader ဖးအူကွဲၤ တဲဝဲဒၣ်, small wife in, step wife န့ၣ် ဝဲကွၢ်လၢ small wife in Thailand and his child, တၢ်လၢဖးအူကွဲၤန့ၣ် အက့ၤလီၤမၤအမါလၢယိၤကီၢ်န့ၣ် အလီၤဖးလၢအမါသးပှၢ်မးအက့ၤလီၤမၤဝဲဒၣ် စစ်မထိန်းနိုင်ပါဘူး။ ဒီမှာ ဒီဇော်သူခွေးမသား မေလို ဒီလူတွေက ဒီစကားပဲတန်တယ်နော်။ ဒီလူတွေက ဒီစကားပဲတန်တယ်။ ဘၣ်န့ၣ် why you never talking about ဖးအူကွဲၤ တဲဒၣ် small wife, step wife in Thailand? Maybe you like ဖးအူကွဲၤ banana တဲဒၣ်, ယကတဲပၠးဘၣ်နၤပှၤတဂၤန့ၣ် အမံၤလၢသကညီနီၤ ယကတဲနၤ, ဖးအူကွဲၤန့ၣ် က့ၤလီၤဟံးအမါလၢယိၤကီၢ်န့ၣ် အီၤလၢအမါသးပှၢ်လီၤဖးလၢကီၢ်ချၢဝံၤမး, အမါသးပှၢ်ဟံးအဝၤလၢအသီမး က့ၤလီၤဟံးအမါသး အမါဖိသၣ်လၢလဲၣ်န့ၣ် တမ့ၢ်လၢလၢပှၤမါအိၣ်လၢတကံ ပှၤက့ၤဟံးပှၤမါဒ်သိးဒီးဖးသီခါသ့ၣ်, အဲၣ်စ့ဝါသ့ၣ်, ဖးဆံးသ့ၣ်, ဝါ face page သ့ၣ်တဒူၣ်န့ၣ်ဘၣ်. လၢခံန့ၣ် သုမ့ၢ်ဘၣ်သးတဲဘၣ်သး banana အဂ့ၢ်န့ၣ် ဟဲဆၢန့ၢ်ယၤလၢသုထံၣ်အဂီၤန့ၣ်, လၢသုဟးတဲလၢပှၤထံၣ်ဒိၣ်ပှၤထံၣ်ဆံး သုသ့ၣ်ညါမးပှၤထံၣ်န့ၣ် နားလည်တယ်လေ ဦးလေးနော်၊ ဦးလေးလား အကိုလား မသိဘူးနော်၊ နားလည်တယ်နော်။ ဒီလူတွေက သတောင်းစားတွေ၊ ဗမာမှ ဗမာပဲ သူတို့က၊ ဗမာမှ ဗမာပဲ။ ပြီးတော့ ငါတို့ခေါင်းဆောင်တွေ တစ်ယောက်မှ မကောင်းတော့ဘူး။ လုပ်တဲ့ခေါင်းဆောင်လည်း ရှိပါတယ်။ တိုက်တဲ့စစ်သားလည်း ရှိပါတယ်။ ငါတို့က ကောင်းတဲ့ခေါင်းဆောင် ရှိသေးလို့ ငါတို့က ဗမာလက်အောက်ခံကနေ ငါတို့ မသွားရသေးတာ။ အဲ့ဒီအခုနှစ် အနှစ် 70 ကျော်တာ။ ကောင်းတဲ့ခေါင်းဆောင်ရှိလို့ပေါ့။ ဒီအနှစ် 74 နှစ်ကြားထဲမှာ ငါတို့ကရင်တော်လှန်ရေး မကျဆုံးတာ။ သိလား။ မမိုးပြောမယ်ဆို တစ်ယောက်မှ မကောင်းတော့ဘူး။ ငါတို့ရဲ့ကရင်သမိုင်းက သူသိနေလို့လား။ ဘူးမသိ ဘာမသိ ဖေခံတစ်ခုပဲ သိတယ်။ လူဆိုတာ ဖေလည်းခံရတယ်။ ပတ်ဝန်းကျင်လည်း သိရတယ်။ ကိုယ်က ဘာလုပ်နေတာလဲဆိုတာ သမိုင်းကို ကိုယ်လည်း စုံစမ်းရတယ်။ လည်းမစုံစမ်းဘဲနဲ့ ဆဲတာတစ်ခုတည်းပဲ သိတဲ့ဟာမ ဗမာ၊ သူတို့က ဗမာမှ ဗမာပဲ။ သူတို့က ဘယ်လိုပြောလဲ။ ငါတို့က တိုင်းရင်းသားအချင်းချင်း ချစ်ခင်ရမယ်၊ ဘာတွေ ပုဂ္ဂိုလ်ရေး မယူရဘူး၊ ဘာသာရေး မယူရ၊ ဘာတွေညာတွေ သိလား။ နင်လိုင်းပေါ်ကနေ တက်လာခဲ့စမ်း၊ ငါပြောပြမယ် နင့်ကို၊ မျက်နှာချင်းဆိုင် ပြောမယ်နော်။ ငါတို့က ကရင်ကရင်၊ ငါတို့က ကရင်ကရင်လူ ပြည်သူပဲ ကာကွယ်ပေးရမယ်။ ကိုယ့်ခေါင်းဆောင် မကောင်းဘူးဆိုရင် ကိုယ့်ခေါင်းဆောင်ကို ပြုပြင်ပေးရမယ်။ မှားတဲ့လူရှိတယ်ဆိုရင် မှားတယ်လို့ ကိုပြောတယ်။ KTLA မှားနေတာလား၊ ကျမပြောတာပဲ။ DKBA မှားတာ ကျမပြောတာပဲ။ အခုက လိုနေတာ KNU တချို့ခေါင်းဆောင်ကြီးတွေက ကွယ်ထူဝင်းတို့၊ သူတို့က အကြီးဆုံးပဲလေ။ သူတို့က မပြတ်သားဘူးဆိုရင် လက်အောက်ကနေ လူက ဘယ်လိုပြတ်သားမလဲ။ နော်။ ဒါတော့ ကျမတို့ ပြင်နေတာ။ ငါတို့ ကရင်ပြည်နယ်က အကုန်လုံး မကောင်းတာ မဟုတ်ဘူး။ ကောင်းလို့ ငါတို့ တော်လှန်ရေး အခုချိန်ထိ မကျဆုံးသွားတာ။ BGF မကောင်းဘူး။ BGF ငါတို့ ပြည်သူက ကူညီပေးသေးတယ်။ သူတို့ရဲ့ NUG က ငါတို့ကို ဘာတွေ ကူညီလာပေးနေလို့လဲ။ သူတို့ရဲ့ ဗမာလူမျိုးတွေက ငါတို့ ကရင်ပြည်နယ် ဒုက္ခရောက်တဲ့အချိန်မှာ ဘာတွေ ကူညီလို့လဲ။ ပြန်စဉ်းစားစမ်း။ လိုင်းပေါ်ကနေ တက်လာခဲ့၊ ငါပြောပြမယ်နော်။ တချို့အကြောင်းအရာတော့ မတူတာတော့ မတူဘူးပေါ့။ ဒါပေမဲ့ ကျမတို့ပြောနေတာ ဒီခေါင်းဆောင်တချို့တွေက မကောင်းဘူးလေ။ မကောင်းတော့ ပြင်ရမှာပေါ့။ အခုက လုပ်တဲ့လူကတော့ လုပ်၊ မင်းအောင်လှိုင်အလုပ်ကို လုပ်ပေးတဲ့လူက လုပ်၊ ဘယ်လိုအောင်မြင်မလဲ။ ဒါမှ တယောက်မှ မကောင်းဘူးဆိုကတည်းက ဒါကတော့ မဖြစ်ဘူးလေ။ ကောင်းတယ်လေ။ ငါသိလား မသိလား၊ ငါလေ၊ ငါသိလား မသိလား နင့်အပေါ်မပါဘူး။ နင်လိုင်းပေါ်ကနေ ငါနဲ့အတူတူ တက်လာခဲ့လဲ။ ငါပြောပြမယ်။ သိလား။ ဗမာဆိုတာ ဗမာပဲ။ တခါမှ မယုံရဘူး။ သူတို့က ယုတ်မာတဲ့လူ။ ဒီကမ္ဘာပေါ်မှာ ဗမာထက်ပိုတဲ့ ယုတ်မာတာကတော့ မရှိဘူး။ ဒီဗမာပဲ ယုတ်မာဆုံး။ တယောက်မှ မကြိုက်ဘူး။ အမှန်တိုင်း ပြောလိုက်ရင်၊ ပြောရရင်နော်၊ မဆုကြည်လည်း မကြိုက်ဘူး။ ဒီမှာ တက်လာခဲ့လို့ ပြောနေလေ။ အဃိန့ၣ် တၢ်လၢပယီၤန့ၣ် ပယီၤလီၤနီၤ. ပတဘၣ်လီၢ်နာ်အီၤဘၣ်. ပဘၣ်သးအါကိးပှၤကညီဧါ, အါကိးလီၤပကစၢ်သး. ပကဘၣ်အါကိးလီၤပကစၢ်သးလီၤ. ပကဘၣ်ဟးအါကိးလၢပယီၤလီၢ်တိၢ်ဘၣ်. ပယီၤန့ၣ် အကဲပှၤပှဲၤသီလဲၣ်. တၢ်လၢပယီၤန့ၣ် အတအဲၣ်ပှၤဘၣ်. အဝဲဟဲနုာ်လီၤလၢပကျါဒ်န့ၣ်လီၤ. အဃိန့ၣ် အအံၤန့ၣ် ပကတဲမနုၤလဲၣ်. ဝါ Facebook အစးလဲၤခွါတဂၤ, ယလဲၤ ဟိစိလိၤဧါ, ပာ်လီၤဝဲဒၣ်လၢ ဆ့ကၤလၢပတဲလၢသဲသဲ, ဆ့ကၤလၢပတဲလၢ ဆ့ကၤတခါန့ၣ် သဲသဲဆ့ကၤန့ၣ်, သဲသဲဆ့ကၤန့ၣ်, အတဲလၢဆ့ကၤတခါန့ၣ် ဘၣ်တၢ် ready ပာ်အီၤလၢ အဝဲဒၣ် 2021 လံ. 2021 ပက design ဆ့ကၤန့ၣ် အပိၢ်စၢ်ဝဲပိာ်မုၣ်တဂၤအဂီၢ်လီၤ. အဝဲကယံာ် 3 နံၣ်ညါ လၢသုဟးသူအီၤလၢအဝဲဒၣ်ကီၢ်သူလ့ၤ, သုဟးသူအီၤလၢကီၢ်သူလ့ၤအမံၤ, သုဟးသူအီၤလၢကီၢ်သူလ့ၤ, အဝဲဒၣ် forever forever. အအံၤကမၤထီၣ်ဒီးစဲးတဖျၢၣ်လၢ ဖဲလဲၣ် အံၤကမၤဒီးစဲးတဖျၢၣ်အံၤဒီး ကီၢ်သူလ့ၤဒီးလီၤ အံၤသူဒီး ကီၢ်သူလ့ၤဒီးလီၤ. အဝဲန့ၣ် ကီၤလၤဝါလၢအဝဲမၤသကိးလၢဝါ Facebook အိၣ်တဂၤန့ၣ် ကမၤထီၣ်ဝဲဒၣ် မၤတၢ်ပှဲၤမံၤလဲၣ် သူကီၢ်သူလ့ၤ, မၤတၢ်ခံမံၤမံၤ သူကီၢ်သူလ့ၤ. တၢ်လၢပကသူကီၢ်သူလ့ၤအမံၤန့ၣ်, တၢ်လၢကီၢ်သူလ့ၤန့ၣ် ဘၣ်တၢ်ပာ်လီၤန့ၢ်ပှၤလၢကီၢ်ခိၣ်စီၤဘၣ်အူကၠံ ကိးန့ၢ်ပှၤလၢပကီၢ်န့ၣ် ကီၢ်သူလ့ၤ. အတမ့ၢ်လၢကီၢ်သူလ့ၤန့ၣ် ပကဘၣ်ဟးသူအီၤလၢတၢ်ကလီကလီပူၤဘၣ်. ပကဘၣ်သ့ၣ်ညါပာ်လုၢ်ပာ်ပှ့ၤပထံပကီၢ်က့ၤ. ပကဘၣ်သ့ၣ်ညါပာ်လုၢ်ပာ်ပှ့ၤဝဲဒၣ် ကီၢ်သူလ့ၤလၢဘၣ်တၢ်ပာ်တ့ၢ်န့ၢ်ပှၤက့ၤ. မ့ၢ်ဟိးထီၣ်န့ၣ်ကီၢ်သူလ့ၤ, ဟိးလီၤကီၢ်သူလ့ၤ. ဘၣ်ဆၣ်သနာ်က့ဒီး ယအဲၣ်ဒိးတဲအသး ဝါ Facebook န့ၣ် လၢအပှၤသ့ၣ်တဖၣ်န့ၣ် တမ့ၢ်ထဲဝါ Facebook တဂၤဘၣ်, လၢအပှၤခဲလၢာ်ခဲဆ့န့ၣ်, ယကတဲနသု, ကဲသိးဒီးလၢသုပာ်လီၤသးလၢအပူၤကွံာ်န့ၣ် သုဆိကမိၣ်လၢသုကမၤလီၤပှီၢ်သုးခိၣ်ကျၢၢ်နဒါ ဝံၤန့ၣ် သုကျဲးစၢးမၤလီၤဖးဝဲဒၣ်တၢ်သ့ၣ်တဖၣ်, သုတဲအၢတဲသီ, သုမၤလၢ social media ပူၤ, သုတဲဟးဂူာ်တဲဟးဂီၤ, ပတတဲလၢသုးခိၣ်ကျၢၢ်နဒါန့ၣ် ကဲထီၣ်ပှၤ perfect တဂၤဘၣ်. ပတတဲလၢအတၢ်ကမၣ်တအိၣ်ဘၣ်နာ်က့ ပတတဲဘၣ်. ဘၣ်ဆၣ်သနာ်က့ သုတၢ်တိာ်သုတၢ်မုၢ်လၢ်န့ၣ် လၢသုကမၤဟးဂီၤသုပှၤကလုာ်, သုကမၤဟးဂီၤ မၤနၢ်စိၤတၢ်လၢသုပှၤကလုာ်အဖီခိၣ်, သုတၢ်ပာ်သူၣ်ပာ်သးအိၣ်ကဲန့ၣ် အအံၤလၢညါခါန့ၣ် သုပာ်သးလၢ အီ ယဟးခဲဘၣ်သုးခိၣ်ကျၢၢ်နဒါကဲန့ၣ်, ခိၣ်နၢ်လၢအကွၢ်သုးခိၣ်ကျၢၢ်နဒါလၢ KNU အပူၤမ့ၢ်တမုာ်ဘၣ်သ့ၣ်တဖၣ်န့ၣ် အ proud of you မ့ၢ်ဧါ, အဝဲ proud of you ဘျီဒီး အဝဲပာ်ကိးနၤ ပာ်ကဲနၤမ့ၢ်ဧါ. အအံၤပှၤခဲခဲအံၤန့ၣ် မတဂၤလဲၣ်လၢဘၣ်တူၢ်တၢ်န့ၣ် နကစၢ်လီၤ. နမၤတၢ်ကမၣ်ပှဲၤခါလဲၣ်န့ၣ် ဘၣ်တူၢ်တၢ်န့ၣ်မတဂၤလဲၣ် နကစၢ်လီၤ. အဘၣ်လဲၣ်, ခီဖျိလၢနမၤတၢ်အဃိသတးန့ၣ် တၢ်က့ၤဘၣ်ကဒါနၤ လၢညါခါန့ၣ် သုဆိကမိၣ်ဒိၣ်လီၤသုသးလၢ ဝါ Facebook အပှၤကိးဂၤဒဲးနီၤ, ကိးဂၤဒဲး. အသုသ့ၣ်နဆိကမိၣ်ဒိၣ်လီၤသးလၢ KTLA န့ၣ် သုးခိၣ်ကျၢၢ်နဒါန့ၣ် မၤဝဲပြဲးလီၤ. သုးခိၣ်ကျၢၢ်နဒါန့ၣ် တမ့ၢ်တၢ်နီတမံၤဘၣ် ပာ်ဆံးဝဲ လၢအဝဲသ့ၣ်တၢ်ဆိကမိၣ်နီၢ်ဆိန့ၣ်မးန့ၣ်, ဖဲအတၢ်ဆၢထၢၣ်မးတန့ၢ်ဘၣ် မုၢ်လၢ်ပၠးဝဲဒၣ်ကဲန့ၣ်န့ၣ်, အအံၤသုမၤမနုၤလီၤ. ကၠီၤနဒါအိၣ်လၢကၠီၤနဒါတၢ်လီၢ်တၢ်ကျဲ, နသုဝဲသုဘၣ်ကိၢ်ဘၣ်ဂီၤလၢသုတၢ်ဟဲနုာ်, သုဘၣ်ကူၣ်ထီၣ်ဖးလီၤတၢ်တမံၤဝံၤတမံၤလၢသုကန့ၢ်ကျိၣ်န့ၢ်စ့တၢ်ဟဲနုာ်ထဲကဲကဲအံၤကဲလဲၣ်, သုဘၣ်ဟးမၤထီၣ်ဆ့ကူဆ့ကၤတမျိုးဝံၤတမျိုး, သုဘၣ်ဟး promote န့ၢ်လိာ်သး တၢ်လၢစကဲမူန့ၣ်, လၢညါခါန့ၣ် ဝါ Facebook ပာ်ဆံးဝဲဒၣ်လီၤ. ယတဲတၢ်ကစီၣ်သီသီနာ်က့န့ၣ် အဝဲထံၣ်ဒၣ်လၢယၤန့ၣ် တဲဒၣ်ဒိၣ်ဒိၣ်မုၢ်မုၢ်ဘျီသူၣ်ဂဲၤဖးကူယဲန့ၣ်ဘျီန့ၣ် အဝဲဆိဒၣ်လၢပှၤတဂၤ တမ့ၢ်တၢ်နီတမံၤမံၤဘၣ်. လၢခံန့ၣ်တိၢ်နီၣ်ဃာ် Facebook, တၢ်လၢပှၤကညီန့ၣ် နတဘၣ်ကွၢ်လၢအဟၢနီတဘျီဘျီတဂ့ၤ. နဘၣ်ကွၢ်လၢအဟၢနီတဘျီဘျီတဂ့ၤ. ပှၤကညီတဂၤန့ၣ် မ့ၢ်တရ့ဘၣ်နီတဘျီဘျီဘၣ် နတသ့ၣ်ညါအတၢ်အိၣ်သးဘၣ်. အမၤတၢ်န့ၢ်အပတီၢ်ထဲလဲၣ်နာ်က့ နတသ့ၣ်ညါဘၣ်. လၢနၤတဂၤနမၤတၢ် နဒွးန့ၣ်လၢအီ ယမၤတၢ်အံၤန့ၣ် ယလီၢ်ခံန့ၣ်ဘၣ် ခိၣ်နၢ်လၢဖးဒိၣ်ဖးထီအိၣ်ဒီဒူၣ်, ယမၤတၢ်အံၤန့ၣ် ယကဲဝဲဒၣ်ပှၤကညီလၢ perfect တဂၤလံ. Never think about yourself like that. အအံၤနတၢ်အိၣ်မူန့ၣ် နလဲၤဖဲလဲၣ်အံၤ, နတၢ်အိၣ်မူလၢယစုပူၤလီၤ. ယမ့ၢ်အဲၣ်ဒိးတဲဂ့ၤနၤဒီးန့ၣ် နကဂ့ၤလီၤ. ယမ့ၢ်အဲၣ်ဒိးတဲအၢနၤ နကအၢလီၤအံၤ. ယကတဲနၤ Facebook, နက့ၤမၤလၢနပှၤကလုာ်ကျါန့ၣ်, ယဘၣ်သးအိၣ်ဒီဒူၣ်ဒီး ယတဘၣ်သးဘၣ်အိၣ်ဒီဒူၣ်. ယတဲနၤလၢနအၢခဲလၢာ်ဘၣ်. တၢ်သးပမ့ၢ်မၤတၢ်လၢပပှၤကလုာ်အဂီၢ်န့ၣ် ပကဘၣ်မ့ၢ်ပှၤကညီလၢထိၣ်ဃူထိၣ်ဖိးတၢ်, ပကဘၣ်မ့ၢ်ပှၤကညီလၢသးကဆှီလၢပပှၤကလုာ်ဖီခိၣ်, ဒ်သိးဒီးနတဲလၢ နကမၤလၢနပှၤကလုာ်အဂီၢ်န့ၣ် က့ၤကွၢ်ကဒါဖဲလၢ KNU တဒူၣ်လီၤတထၢလီၤန့ၣ် အတၢ်ဃူတၢ်ဖိးအိၣ်ဧါ. နၤန့ၣ် KNU ခိၣ်နၢ်လၢအဒိၣ်အထီသ့ၣ်တဖၣ်န့ၣ် ကွၢ်နၤမုာ်အိၣ်တမုာ်ဘၣ်အိၣ်. ခီဖျိလၢနတၢ်ပာ်သူၣ်ပာ်သးန့ၣ် ဖျါလၢနပာ်ဒိၣ်ပာ်ထီနသး လၢနတၢ်ပာ်ဒိၣ်ပာ်ထီနသးအဃိန့ၣ် တနီၤနီၤန့ၣ် အကပျံၤဘၣ်ဖုးနၤလၢနၤနကဲပှၤကူၣ်ဘၣ်ကူၣ်သ့. အဃိန့ၣ် အတအဲၣ်ဒိးလၢနနုာ်လီၤလၢအကျါဘၣ်ကအိၣ်. လၢအအဲၣ်ဒိးလၢနနုာ်လီၤလၢအကျါဒ်န့ၣ်ဒီး ကတူၢ်လိာ်နၤကအိၣ်လီၤ. အန့ၣ်န့ၣ် က့ၤကွၢ်ကဒါဖဲလၢတၢ်ကရၢကရိလၢ နမၤစၢၤအီၤလၢမုၢ်မဆါတနံၤညါအံၤန့ၣ် အပာ်ကဲနၤကိးဂၤဒဲးဧါ. တပာ်ကဲနၤကိးဂၤဒဲးဘၣ်. ယၤန့ၣ်ယတသးဟ့နၤနီတဘျီဘျီဘၣ်. တၢ်လၢယမၤခဲလၢာ်လၢဘၣ်ဃးဒီးနၤအံၤန့ၣ်ယၤ, ယအဲၣ်ဒိးလၢနပာ်ကဲထီၣ်က့ၤနတၢ်အိၣ်မူလၢအပူၤကွံာ်လၢခဲခဲအံၤ နက့ၤကွၢ်ဆၢၣ်မဲာ်န့ၣ် ယအဲၣ်ဒိးလၢနပာ်ကဲထီၣ်က့ၤလၢတၢ်မၤလိလၢနဂီၢ်. ပှၤကိးဂၤဒဲးန့ၣ် အအိၣ်ဒီး တၢ်သ့တၢ်ဘၣ်ဒီးအိၣ်ဒီးအတၢ်ဂံၢ်စၢ်ဘါစၢ် အ weakness အိၣ်လီၤ. နၤန့ၣ် နတထံၣ်လီၤန weakness နီတဘျီဘျီဘၣ်. နဆိကမိၣ်နၤလၢယတဲဖျါထီၣ်နမါဖိသၣ်တၢ်ဂ့ၢ်တၢ်ကျိၤနၤလဲၤသဲသဲသ့ၣ်န့ၣ် နဆိကမိၣ်နၤ ယသးဟ့နၤန့ၣ်, တၢ်လၢယကြၢးတဲအိၣ်အဃိန့ၣ်ယတဲ. နမၤထီၣ်ကညီအါမကညီမတၤဒုနာ်က့န့ၣ်, ယသးဟ့နၤန့ၣ်, ယတသးဟ့နၤဘၣ်. ဘၣ်မနုၤအဃိသးလၢယဘၣ်တဲနၤလဲၣ်. နၤန့ၣ်ထီဘိန့ၣ် နပာ်လီၤနသးလၢပှၤတဲနၤန့ၣ် အလီၢ်တအိၣ်ဘၣ်. ဝံၤနပာ်လီၤသးလၢနၤန့ၣ် နကဲပှၤ perfect. ခဲခဲအံၤ မုၢ်မဆါတနံၤညါ နသ့ၣ်ညါလီၤနသးလံမ့ၢ်ယၤ, ပှၤကိးဂၤဒဲးန့ၣ် အိၣ်လၢ weakness, ပှၤကိးဂၤဒဲးအိၣ်လၢတၢ်ဂံၢ်စၢ်ဘါစၢ်. နၤန့ၣ် နတပျးနတၢ်ဂံၢ်စၢ်ဘါစၢ်လၢ social media အဖီခိၣ်ဘၣ်နာ်က့န့ၣ်, နၤန့ၣ် နတၢ်ဂံၢ်စၢ်ဘါစၢ်အိၣ်ဖဲလဲၣ်တထံၣ်ဖဲလဲၣ်တကွဲးလဲၣ်န့ၣ်, ပှၤကညီလၢအဝဲထံၣ်နၤဒီး ပှၤကညီလၢကွၢ်စုနၤန့ၣ် အသ့ၣ်ညါလီၤ. နၤန့ၣ်လၢယၤခါန့ၣ် နဆိကမိၣ်လၢယတဲဒၣ်ယဲလီၤဝံၤလီၤဝံၤ, နဂ့ၢ်နကျိၤနာ်က့ ယတဃုသ့ၣ်ညါဘၣ်. ဘၣ်ဒီးယအိၣ်ဃဲၤ, ယၤအံၤတၢ်ဒုးလၢယမ့ၢ်ဒုးန့ၣ်မး, ယဃုသ့ၣ်ညါတၢ်, သ့ၣ်ညါလီၤသုသးကိးဂၤဒဲးလၢပှၤကညီလၢဘၣ်သးဟဲထီဒါယၤတဒူၣ်န့ၣ်, တၢ်သးလဲၤစးထီၣ်ဆိသုဒုတစးထီၣ်ဆိသုဘၣ်. သုမၤတၢ်လၢထံလီၢ်ကီၢ်ပူၤ သုမၤလၢသုသူအီၣ်ကီၢ်သူလ့ၤအမံၤတဖျၢၣ်န့ၣ်ခီဒုဒီး, သုမ့ၢ်မၤဘၣ်တၢ်လၢကီၢ်သူလ့ၤအမံၤလံန့ၣ်, ယအဲၣ်ဒိးလၢသုမၤလၢတုၤလီၤတီၤလီၤ. အံၤဆ့ကၤတဘ့ၣ်လၢသုတဲလၢသုမၤထီၣ်လၢအပူၤကွံာ် လၢ 2021 လံန့ၣ်, ဘၣ်မနုၤအဃိသးလၢအဘၣ်ယံာ် 3 နံၣ်ညါလီၤ. ဒီးတၢ်ဂီၤတဘ့ၣ်န့ၣ် နာ်က့ တၢ်ပိာ်မုၣ်လၢသုပာ်လီၤအဂီၤတဂၤန့ၣ်လၢ သုဆ့ကၤလိၤန့ၣ် အဘၣ်ဒ်သိးလီၤ. သိးဆ့ကၤ နာ်က့တဒ်သိးဘၣ်. ဝဲတဘ့ၣ်ဃီဒုန့ၣ် ကူလ့, အဝဲဒၣ်ကူလ့နံၣ်ဝဲတဘ့ၣ်ဃီ ကူလ့ဖျီၣ်ခံက့, အတလိၤလိာ်သးတဘၣ်လိာ်သးနီတခါခါဘၣ်. ပိာ်မုၣ်တဂၤန့ၣ် မ့မ့ၢ်သဲသဲဒီးသဲသဲသု, မ့တမ့ၢ်သဲသဲဘၣ်ဒီး နသုအဲၣ်ဒိးပာ်အသးဆ့ကၤတဘ့ၣ်အံၤန့ၣ် အခီပညီကဲလဲၣ်. တၢ်လၢပထုးထီၣ်လၢထံကီၢ်ဒီးပှၤ ပမ့ၢ်ထုးထီၣ်ပမ့ၢ်သူပထံပကီၢ်အမံၤအသၣ်န့ၣ်, အကဘၣ်အိၣ်လၢအခီပညီ. အတဘၣ်မ့ၢ်ထဲလၢပထုးထီၣ်ဘျီဒီး ပကိးနီၢ်ကီၢ်သူလ့ၤဘျီဒီး ပဟးဆါအီၤယဲန့ၣ် အတမ့ၢ်ဘၣ်. ပကဘၣ်သ့ၣ်ညါပာ်လုၢ်ပာ်ပှ့ၤပထံပကီၢ်. ယၤယသူကီၢ်သူလ့ၤလံဒီး ယဆါအီၣ်န့ၢ်လီၤ. ဆိကမိၣ်ကဲန့ၣ်တဂ့ၤ. လၢခံနမ့ၢ်ကဘၣ်သးထုးထီၣ်ဘၣ်သး brand တခါဂ့ၤတခါဂၤန့ၣ်န့ၣ်, မၤအီၤမ့ၢ်လီၤတံၢ်, မၤထီၣ်လံန့ၣ် အိၣ်ဒီးအခီပညီ. ကဲသိးဒီးပှၤကညီတနီၤအသးဝံၣ်ဒၣ်, တုၤဒၣ်လဲာ်လၢ အဝဲဒၣ်, တုၤဒၣ်လဲာ်လၢ ပှၤသးဝံၣ်တၢ်ဖိတနီၤနီၤနာ်က့န့ၣ် အသးဝံၣ်တၢ်န့ၣ် နလဲၤသံကွၢ်ဝဲအီၤန့ၣ်, အတၢ်သးဝံၣ်အခီပညီန့ၣ် အကစၢ်န့ၣ် ခီဖျိလၢဟးပှ့ၤဒံးပှၤတၢ်သးဝံၣ်လီၤ. ပှၤကွဲးန့ၢ်အီၤဟးပှ့ၤပှၤတၢ်သးဝံၣ်လီၤဒ်န့ၣ်, ဟးကနၣ်တၢ်သ့လၢကဲသိးဒီးလၢ အခီပညီဖျါဝဲဒၣ်ဖျိဖျိဖျါတဒူၣ်န့ၣ်လီၤ. တၢ်သးဝံၣ်လၢအခီပညီ အိၣ်လၢအလီၢ် အဝဲဒၣ်အလီၢ်ကဒၢဒူၣ်န့ၣ် တနၢ်ပၢၢ်တၢ်ဘၣ်အိၣ်ဒီဒူၣ်. အါန့ၣ်န့ၣ် တမ့ၢ်အစိၤဒီးစဲးနီတဂၤဘၣ်. သတူၢ်ကလာ်အစိၤဒီးတနီၤနီၤလၢမုၢ်မဆါတနံၤညါအံၤ, ဟးပှ့ၤပှၤတၢ်သးဝံၣ်, ဟးပှ့ၤပှၤတၢ်သးဝံၣ်လၢကျိၣ်လၢစ့, မ့ၢ်တၢ်သးဝံၣ်တဖျၢၣ်ခံမၢဧါ သၢမၢဧါ တမၢဧါ, ဝံၤလၢအဝဲသ့ၣ်က့ၤသးဝံၣ်လီၤထုးထီၣ်လီၤဒီး ပှၢ်မၤလၢ YouTube ပူၤလီၤကဲထီၣ်အစိၤဒီး, တၢ်သးဝံၣ်လၢအဝဲသ့ၣ်သးဝံၣ်မးန့ၣ် တနၢ်ပၢၢ်ဝဲအခီပညီဘၣ်အိၣ်ဒံး. အအံၤန့ၣ်လဲၤ interview ဘၣ်သတူၢ်ကလာ်, နသးဝံၣ်တၢ်သးဝံၣ်ဖျၢၣ်န့ၣ်ဟ နဆိကမိၣ်န့ၣ် အ relate အဘၣ်ဆဲးလီၤသးလၢမနုၤလဲၣ်, နတၢ်သးဝံၣ်ဖျၢၣ်န့ၣ် အဝဲဒၣ်အခီပညီဒ်လဲၣ်, နအဲၣ်ဒိးစံးပၠးဝဲတက့ၢ်ဧါ. တနီၤနီၤန့ၣ် ကွၢ်ဝဲဒၣ် camera man ဒီးပှၤ interview တၢ်ဖိသ့ၣ်တဖၣ်န့ၣ် ယသးဒီးပှၤပျုၢ်လီၤ, တဲဆၢတၢ်တဘၣ်ဘၣ်. ပသ့ၣ်ညါ တၢ်လၢပဝဲဒၣ်ပကဲပှၤကညီဖိဒူၣ်န့ၣ် ပသ့ၣ်ညါလၢပမံၤကဒိၣ်သၣ်ကဖျါလီၤ. တၢ်လၢပမံၤဒိၣ်သၣ်ဖျါအလီၢ်ခံန့ၣ် ပမူဒါမနုၤလဲၣ်, ပမံၤဒိၣ်သၣ်ဖျါအလီၢ်ခံန့ၣ် ပကဘၣ်မၤယဲလဲၣ်, တနၢ်ပၢၢ်ဘၣ်အိၣ်ဒီဒူၣ်. အဃိန့ၣ် ကဲသိး Facebook အံၤလီၤ. ပမၤတၢ်လံန့ၣ် မၤလၢ အိၣ်ဒီးအခီပညီဖျိဖျိဖျါဖျါ. အအံၤဆ့ကၤတဘ့ၣ်ရှင်းသု, ရှင်းပြ, အိ ဆ့ကၤတဘ့ၣ်န့ၣ် ပမၤလၢ 2021 လံ, ဘၣ်ဒီးဘၣ်ဃးဒီးဆ့ကၤတဘ့ၣ်အံၤန့ၣ် ပပာ်ဝဲဒၣ်အခီပညီကဲအံၤကဲန့ၣ် ရှင်း. တၢ်လၢပဆါတၢ်တမံၤမံၤလၢမ့ၢ်ဘၣ်ဆဲးလၢ ကီၢ်သူလ့ၤန့ၣ် ပကဘၣ်ပလီၢ်ပသး. မ့ၢ်ဘၣ်ဆဲးလၢထံကီၢ်န့ၣ် ပကဘၣ်ပလီၢ်ပသး, မ့ၢ်ဘၣ်ဆဲးလၢတၢ်ကရၢကရိန့ၣ် ပကဘၣ်ပလီၢ်ပသး, မ့မ့ၢ်တၢ်ကရၢ မ့မ့ၢ်လၢသရိာ်ဖျၢၣ်နာ်က့ အါတက့ၢ်ဒီး မၤဒီး T-shirt လၢသရိာ်ဖျၢၣ်န့ၣ် ပှၤမၤတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်ဧါ အဝဲမၤတၢ်အိၣ်ဖှိၣ်ဖိသ့ၣ်တဖၣ်တၢ်ဂီၤအိၣ်လၢဆံးကၤလိၤ, တၢ်အိၣ်ဖှိၣ်ဖိတဒူၣ်အံၤန့ၣ် လၢအဝဲဒၣ် ဘၣ်ထွဲလၢ အဝဲမ့မ့ၢ်ကျဲးစၢးကရၢ ကျဲးစၢးကရၢ ပိာ်မုၣ်ကရၢ ပိာ်မုၣ်ကရၢ, ပှၤရှင်းပြဝဲဒၣ် အိၣ်ဒီးအခီပညီ ဝဲအံၤန့ၣ် ပှၤတမၢနၤသုဟးထၢန့ၢ်ဝဲပိာ်မုၣ် ဆးကျါဒူၣ်ဆးကျါဒါဘီဒုဒီး ဟးထီထီၣ်ဘျီဒု ဟးဆါအီၣ်ကီၢ်သူလ့ၤယဲန့ၣ်ဘၣ်. ယဖျဲးသုန့ၢ်ထဲလဲၣ်န့ၣ် တၢ်လၢပှၤကညီန့ၣ် ပတဘၣ်ပာ်ဆံးအီၤတဂ့ၤ. နဆိကမိၣ်လၢယကဲပှၤအၢပှၤသီဧါ. ယတကဲပှၤအၢပှၤသီဘၣ်. တၢ်လၢတဘၣ်အီၤန့ၣ် ယဘှီဘၣ်အီၤ ယဆ့ၣ်နီၤကွၢ်ကဲဒီးန့ၣ်သ့ဘၣ်. အအံၤနဟဲတဲ နမ့ၢ်ဟဲတဲ phone လၢယၤနာ်က့တဲနၤလီၤ. နဟဲစ့ပၠးယၤ တဲလၢနၤလီၤ. ယသးဟ့ဘၣ်ညီနီတဂၤဘၣ်. တၢ်သးတၢ်ဖံးတၢ်မၤန့ၣ် ပမ့ၢ်မၤန့ၣ် မၤလၢအဘၣ်ကတၢၢ် မၤလၢအတီကတၢၢ်, မၤန့ၣ်ရှင်းပြကဘၣ်ဘၣ်. အဝဲဒၣ် ဟိစိလိၤဧါ, တၢ်ပိာ်ခွါတဂၤအိၣ်လၢ Utica န့ၣ်, အတၢ်က့ၤလီၤပိာ်အခံလၢကီၢ်ပူၤ ယမၢတဘျီတခီၣ်, ယထံၣ်လၢက့ၤလီၤလၢဖိဒံဖိသၣ်ကျါမတၤဒုကျါ, တၢ်ဖံးတၢ်မၤလၢပှၤမၤသကိးလၢဖိဒံဖိသၣ်သ့ၣ်တဖၣ်န့ၣ် ယတတြီဘၣ်. ဘၣ်ဃးဒီးတၢ်ကူၣ်ဘၣ်ကူၣ်သ့ ယတတြီဘၣ်. ဘၣ်ဆၣ်သနာ်က့န့ၣ် မၤတၢ်လၢတၢ်ကူၣ်ဘၣ်ကူၣ်သ့ ပမၤအိၣ်ပမဲာ်သၣ်, အီၣ်ဟးမၤယဲအံၤယဲန့ၣ်ဘျီဒီး ကဲသိးပှၤကထံၣ်အၢထံၣ်သီဒၣ်တၢ်ကရၢကရိလၢအဂၤတဖု, ကဲသိးပှၤကလူၤအါလၢပှၤ, မ့မ့ၢ်တၢ်မၤယဲန့ၣ်န့ၣ် တမ့ၢ်တၢ်မၤလၢလဲၤထီၣ်လဲၤထီဘၣ်. လၢတၢ်န့ၣ်အဖီခိၣ်န့ၣ်ဒီး စကဲမွဲဒီးတဲသး ပှၤကညီလၢမၤတၢ်လၢထံကီၢ်ဒီးပှၤကလုာ်အဂီၢ်သ့ၣ်ဘၣ်, မၤလၢတၢ်သူၣ်ကဆှီသးကဆှီ. သုတဘၣ်မၤလၢတၢ်သူၣ်က့ၣ်သးကါလၢသုပှၤကလုာ်ကဒဲကဒဲအဖီခိၣ်တဂ့ၤ. Okay, ဝဲ Facebook န့ၣ် ကွၢ်သုးခိၣ်ကျၢၢ်နဒါတမုာ်ဘၣ်, သုးခိၣ်ကျၢၢ်နဒါကဲအံၤကဲန့ၣ် တဘၣ်နီတမံၤမံၤဘၣ်. တၢ်မ့ၢ်သးပမ့ၢ်မၤလၢပှၤကလုာ်အဂီၢ်န့ၣ် ပဘၣ်အဲၣ်တၢ်ဃူတၢ်ဖိးပှဲၤန့ၣ်လီၤ. ဘၣ်တဲဆါအလီၢ်တအိၣ်ဘၣ်. ပတဲဆါတၢ်ယအါတလၢလံ. တၢ်သးပမ့ၢ်ကဲပှၤကညီလၢပာ်သးလၢပကူၣ်ဘၣ်ကူၣ်သ့န့ၣ် ပှၤမ့ၢ်တဲဒၣ်ပတီၢ်တထဲအံၤန့ၣ် ပအီၣ်ဘၣ်လီၤမး. ပှၤသူၣ်ကံၢ်သးလဲအိၣ်ကဲလဲၣ်, ပှၤဖံးတၢ်မၤတၢ်အိၣ်ကဲလဲၣ်. အအံၤန့ၣ် တနီၤနီၤန့ၣ် တဲအၢတဲသီ ကဲသိးသရၣ်သိဝါ အိၣ်လၢ Australia ကဲထီၣ်လံာ်စီဆှံကၠိ, ထီၣ်လံာ်စီဆှံကၠိဟးတဲကြီတၢ်, တဲလၢသုးခိၣ်အဲၣ်ခွံလၢန့ၣ် လီၤဒိလီၤဝံၤလံ ကူၣ်တဂ့ၤ. တၢ်လၢအဲၣ်ခွံန့ၣ် အလီၤဒိတန့ၢ်ဘၣ်. လၢနၤန့ၣ်ဟီ နအိၣ်လၢ Australia နလီၤဟံၣ်လၢမ့ၢ်တဲနကကဲထီၣ် homeless. ဝံၤန့ၣ် ပှၤအိၣ်ဒီးအဝဲဒၣ်လၢကီၢ်ချၢအံၤ, ကျိၣ်ဒိၣ်ထူဝါ ခရဲဟံရူၤ တၢ်တကျ့မဲာ် တၢ်အီၣ်လုၢ်ထံ တၢ်အီၣ်လုၢ်နိတမုာ်ဘၣ်တဒူၣ်န့ၣ်, လၢကၠီၤအဲၣ်နၤဟီအအိၣ်တဂၤန့ၣ်, တဲဒၣ်လၢသုးခိၣ်ကျၢၢ်နဒါမတၤဒ်လဲၣ်မတၤဒ်လဲၣ် တဲခီ, ဘၣ်မနုၤအဃိသးလၢသုတဲဒၣ်န့ၣ် အတဝံၤဘၣ်လဲၣ်. သုတဲနာ်က့အတဝံၤဘၣ်, အိၣ်ဒၣ်တၢ်လၢပှၤကညီလၢအသးဟ့ဝဲဒၣ်သုးခိၣ်ကျၢၢ်နဒါဒ်န့ၣ်လီၤ ကလဲၤကနၣ်သုတၢ်. ပှၤကညီလၢအဆိကမိၣ်တၢ်တုၤ ဆိကမိၣ်တၢ်လဲၢ် ဆိကမိၣ်တၢ်ဒ်န့ၣ်မး, အတလဲၤကနၣ်သုတၢ်နီတခီ. ပှၤမ့ၢ်က့ၤထိၣ်ကဒါလၢ သုးခိၣ်ကျၢၢ်နဒါအမၤတၢ်ကမၣ်ဒီး သုးခိၣ်သုးနၢ် KNU ခိၣ်နၢ်မၤတၢ်ကမၣ်န့ၣ်, သုးခိၣ်ကျၢၢ်နဒါတၢ်ကမၣ်န့ၣ် အဆါအီၣ်ပှၤကလုာ်တန့ၢ်ဘၣ်. အမၤဟးဂီၤပှၤကလုာ်တန့ၢ်ဘၣ်. နသုးခိၣ်နၢ်လၢ KNU န့ၣ် အဆါအီၣ်ပှၤကလုာ်န့ၣ်, အမၤဟးဂီၤကီၢ်ဒီတဘ့ၣ်မးန့ၣ်ဒံး, ယီၢ်ဘျဲးပှၤကညီကိးဂၤဒဲးမးန့ၣ်ဒံး. အဃိန့ၣ် တၢ်တဲယဲသိးဒီးလၢသုတဲသုးခိၣ်ကျၢၢ်နဒါ ကလီကလးတဒူၣ်န့ၣ် အကဲတၢ်လိာ်ကွဲလီၤ လၢပှၤအဂီၢ်န့ၣ်, ပှၤနာ်က့ပှၤဟဲတဲပှၤဒီဒူၣ်ဒီထၢ လၢကကဲအံၤကဲန့ၣ် ဘၣ်ဆၣ်သနာ်က့န့ၣ် တၢ်တဲသ့ၣ်တဖၣ်န့ၣ် ပက့ၤကွၢ်ကဒါက့ၤ ပက့ၤထိၣ်သတြီၤကဒါက့ၤန့ၣ်, အတလီၤလီၤကွဲထူဝဲအတၢ်မၤအၢလၢသုးက့လွံၢ်တက့ဘၣ်. ပတတဲလၢကီၢ်သူလ့ၤဒီတဘ့ၣ်ဘၣ်, သုးက့လွံၢ်တက့လီၤန့ၣ် ပတဲ ကွဲထူဝဲအီၤဒုးသုတူၢ်လိာ်သ့, ဆါအီၣ်ပၠးသုကီၢ်, ကၠီၤနဒါမးတဆါအီၣ်သုကီၢ်ဘၣ်. အိၣ်ဒီးတၢ်လၢအပၢ်စိၤတၢ်ဂ့ၢ်တၢ်ကျိၤအိၣ်တစဲးတမှဲးဒီးသုကွၢ်တမုာ်ဘၣ်. အိၣ်ဒီးတၢ်လၢအဝဲဟဲလၢထံချၢကီၢ်ချၢ, ဟဲလၢထံချၢကီၢ်ချၢဖျိန့ၣ် သုဟဲတဖျိဘၣ် သုသးကဲၤအီၤဒီးသုကွၢ်တမုာ်ဘၣ်, သုတဲလၢဆဲးလူဆဲးလဲၢ်သး ပှၤကဲသုးလၢညါခါန့ၣ်, ပှၤသုးဖိမ့ၢ်မၤကမၣ်တၢ်ဂ့ၤ, ပှၤတဂၤန့ၣ်မ့ၢ်ကွၢ်လိာ်သးမ့ၢ်တမၤ, ဟးကူၣ်သံမၤသံလိာ်သးလဲလဲလီၤ. အဃိန့ၣ် အဝဲဒၣ်လၢကၠီၤနဒါတဂၤမ့ၢ်ကူၣ်သံမၤသံဘၣ်တၢ်နာ်က့ဒီး, အတၢ်ကမၣ်မ့ၢ်အိၣ်မးတဘၢဘၢန့ၣ်, နကၠီၤနံၤတဂၤန့ၣ်ဒုးအိၣ်မူသ့လၢၤဝဲလဲၣ်. မီၤဆံၣ်သူးနာ်က့အိၣ်မူသ့လၢၤဝဲလဲၣ်. နဖုဘီတဂၤန့ၣ် နာ်က့နးဒီးအိၣ်မူတသ့လၢၤဘၣ်. ခိၣ်နၢ်ဖဲလဲၣ်တဂၤလၢ ကဲထီၣ်လၢသုးခိၣ်ကျၢၢ် ကဲထီၣ်လၢသုးရ့ၣ်ခိၣ် တမၤသံဘၣ်တၢ်ဘၣ်, တမၢပှၤမၤသံဘၣ်တၢ်ဘၣ်န့ၣ် အိၣ်ပှဲၤဂၤလဲၣ်လၢပကညီကီၢ်သူလ့ၤအပူၤန့ၣ်, က့ၤဆိကမိၣ်ကဒါမ့ၢ်ထံ ကဲသိးသုတၢ်စံးတၢ်ကတိၤသ့ၣ်တဖၣ်အံၤမး, ပှၤကညီလၢဆိကမိၣ်တၢ်လဲၢ်လဲၢ်သ့ၣ်ညါကီၢ်သူလ့ၤအဂ့ၢ်န့ၣ် အကဲဝဲဒၣ်တၢ်လိာ်ကွဲတၢ်လီၤနံၤလၢသုတဲလၢာ်သုတၢ်ဆၢကတီၢ်လီၤ. ဝံၤန့ၣ် ကၠီၣ်ၡဲနံတဲဒီးဒၣ်တခါ, လၢဝဲဒၣ် KNU န့ၣ် တဘၣ်အိၣ်လၢၤဘၣ်. ကၠီၣ်ၡဲနံတဲန့ၣ် လၢ KNU တဘၣ်အိၣ်လၢၤဘၣ်န့ၣ် တမ့ၢ်လၢပှၤမၢပှၤမၤလီၤမၢ်ဝဲ KNU ပှၤကဒုး ပှၤကဒုး ပှၤကမၤသံဝဲ KNU ပှၤကခးလၢကျိ ပှၤကမၤလီၤမၢ်ဝဲ KNU လၢတၢ်စုဆူၣ်ခီၣ်တကးတမ့ၢ်ဘၣ်. ပှၤတဲဒၣ်န့ၣ်လၢ နိုင်ငံရေး တနၢ်ပၢၢ်ဘၣ်လဲၤထီဒါကြီတၢ် မဲာ်ဆှးတသ့ဘၣ်. KNU န့ၣ် အမ့ၢ်တအိၣ်လၢၤဘၣ်န့ၣ် ဒုးအိၣ်ထီၣ်လၢပဒိၣ် ပှၤအဲၣ်ဒိးတဲယဲန့ၣ် မ့ၢ်အိၣ်ထီၣ်လၢကီၢ်သူလ့ၤပဒိၣ်ခီဒုဒီးန့ၣ် ပကစလဲၤပထံသဘျ့ကီၢ်သဘျ့န့ၣ် ပှၤဟ့ၣ်ကူၣ်ဟ့ၣ်ဖးတၢ်ဝဲတဲဒၣ် လၢပှၤတဒူၣ်အီၤလဲၤနၢ်ဟူလဲၤနၢ်ပၢၢ်ဝဲဒၣ်လၢ KTLA န့ၣ် ဘၣ်သးခးသံ KNU ခဲလၢာ်, KTLA န့ၣ် ဘၣ်သးမၤလီၤမၢ် KNU ခဲလၢာ်. တၢ်လၢပှၤတဲ နိုင်ငံရေး တဂၤတဂၤန့ၣ် ပှၤတဲလီၤဘံၣ်လီၤဘၢတၢ်အိၣ်, ပှၤတဲလၢတၢ်ကူၣ်သ့အိၣ်, ပှၤတဲလၢဖျါဖျါဖျါအိၣ်, ပမ့ၢ်တနၢ်ပၢၢ်ပှၤ နိုင်ငံရေး အတဲဒၣ်တၢ်စံးတၢ်ကတိၤဘၣ်ဒီး ပတဘၣ်လိၣ်လဲၤ debate ပှၤညီဘၣ်. ပ debate ပှၤညီဘျီဒီး အဝဲလဲၤလၢခီၣ်ခံဘျီဒီး လီၤနံၤမး ဖးလီၤနံၤညါ. ဘၣ်န့ၣ် ဟးတီၣ်ထီၣ်ဘၣ်လၢပှၤတၢ်ဂီၤ, ဟးတဲဂၤဒၣ်ပှၤတဂၤအံၤဘၣ်သးမၤလီၤမၢ်ကီၢ်သူလ့ၤနီၤ, ပှၤတဂၤအံၤဘၣ်သးမၤလီၤမၢ် KNU ခိၣ်နၢ်, ပှၤဘၣ်သးမၤလီၤမၢ် KNU ခိၣ်နၢ်တမ့ၢ်ဘၣ်. ပှၤအဲၣ်ဒိးလၢ KNU န့ၣ် ဆီတလဲက့ၤသးလၢပဒိၣ် တုၤလၢမ့ၢ်ဆီတလဲသးလၢပဒိၣ်လီၤဒီး KNU အမံၤလၢဘၣ်တၢ်ကိးလၢ KNU တၢ်ကရၢကရိအမံၤန့ၣ် လီၤမၢ်ဝဲဒၣ်န့ၣ်တမ့ၢ်ဧါ. မ့ၢ်ဒီးကိးက့ၤဒၣ်လၢပဒိၣ်န့ၣ် ပဘၣ်သးဟး debate ပှၤညီတဂၤတဂၤတုၤလၢပှၤတဂၤန့ၣ် ဘၣ်က့ၤရှင်းပြကဒါ အတၢ်ကတိၤတပျၢ်ကဒီးန့ၣ် တကျ့မဲာ်တဒူၣ်အီၤန့ၣ် မဲာ်ဆှးတသ့ဘၣ်. တဲလီၤတၢ်ခံဂၤသၢဂၤန့ၣ် နာ်က့ဒီး မဲာ်ဆှးတသ့ဘၣ်. အဃိန့ၣ် ပှၤကညီလၢမ့ၢ်တနၢ်ပၢၢ်တၢ်ဘၣ်န့ၣ် နလဲၤရှင်းပြဘၣ်တၢ်ကီမး. အအံၤကဲသိးကီၢ်သူလ့ၤအသုးမုၢ်ဒိၣ်လၢ KTLA အံၤန့ၣ် အအိၣ်ထီၣ်နာ်က့န့ၣ် ပဘၣ်တဲတခါလၢ အယာယီအီၤလီၤ. တမ့ၢ်လၢဘၣ်တၢ်သ့ၣ်မၤပျိၢ်အီၤလၢကီၢ်သူလ့ၤဒီတဘ့ၣ်ဘၣ်. တၢ်တအိၣ်အလီၢ်န့ၣ် ပှၤဘၣ်ဒုးအိၣ်ထီၣ်ဆိဝဲ. ခဲခဲအံၤန့ၣ် ပကီၢ်သူလ့ၤအပူၤ ပဝဲဒၣ်ပှၤကညီကီၢ်န့ၣ် ပဒိၣ်န့ၣ်အိၣ်ခံဖုလီၤ. NUG တဖုလီၤ, ကီၢ်သူလ့ၤတဖုလီၤ. ပှၤကညီလၢလီၢ်ကီၢ်ထံသဘျ့ကီၢ်သဘျ့ဒီး ကဘၣ်ထၢလၢကီၢ်သူလ့ၤတဖုလီၤ. KNU မ့ၢ်လီၢ်ကီၢ်အစိအကမီၤဒီး မၢဒုးအိၣ်ထီၣ်အသးလၢပဒိၣ်န့ၣ် မၢဒုးအိၣ်ထီၣ်အသးလၢပဒိၣ်လီၤဒုဒီး ပဒိၣ်လၢအံၤတဖုန့ၣ် အဂ့ၢ်ဘၣ်မ့ၢ်ကၢ်ဒီး လီၤမၢ်ဝဲဒၣ်န့ၣ် ဘျီဝဲသ့ၣ်စဲးမၤက့ၤတၢ်လၢပှၤကလုာ်အဂီၢ်န့ၣ် ပှၤတဲဒၣ်န့ၣ်ကကဲန့ၣ် ထီဒါဒ်န့ၣ် KNC တဒူၣ်န့ၣ် ထီဒါညါဒီဒူၣ်ဒီထၢ, ဘၣ်ထီဒါဒီးဒ်န့ၣ် တမ့ၢ်လၢတဲဒၣ်ပိာ်ကျံပိာ်ကျိၤ အတဘၣ်လိာ်သးလၢပှၤတဲဘၣ်မ့ၢ်ဒ်ဧါ. အခီပညီပှၤတဲန့ၣ် အခီပညီန့ၣ် အဝဲသ့ၣ်တနၢ်ပၢၢ်တၢ်ဘၣ်. အဝဲသ့ၣ်အီၤဒုးပကတဲလဲၣ်, ဖဲအီသံးပတီၢ် အီမ့ၤပတီၢ် လဲၤ casino ပတီၢ်, ဘၣ်ဒီးဟးအီၣ်ဟုၣ်ပှၤစ့ပတီၢ်, ဟးလိၣ်ပှၤစ့ပတီၢ်, အီလုၢ်ထံအီလုၢ်နိတမုာ်ဘၣ်ပတီၢ်, ဟးဟံးပှၤဖိပှၤမါပတီၢ် ကဲန့ၣ်ဘျီဒီး အတၢ်ကီတၢ်ခဲအိၣ်လၢကနၢ်ပၢၢ်တၢ်လၢအယီၤသ့ၣ်တဖၣ်က့မး. အဝဲန့ၣ်ဟီဒ်န့ၣ် အဲၣ်ဒိးလၢကၠီၡါအံၤန့ၣ် အဝဲနၢ်ပၢၢ်တၢ်ပှၤသ့ၣ်တဖၣ်န့ၣ်မး. ဒီးပှၤကညီလၢအ debate ကၠီၡါအံၤန့ၣ်သ့ၣ်တဖၣ်န့ၣ် နာ်က့န့ၣ် အါတက့ၢ်ပှၤကညီလၢ အပတီၢ်ဖဲလၢယတဲတဒူၣ်န့ၣ်လဲၣ်လဲၣ်လီၤ. အဃိန့ၣ် စကဲမူတဲဒၣ်တဟါညါအံၤန့ၣ် ပှဲၤပှဲၤအံၤလီၤ. တဟါညါန့ၣ် ပကတဲဒၣ်မ့ၢ်မ့ၢ်နီၢ်နီၢ် ပဆိကမိၣ်သး ပစိာ်ပၠးပသး ယကတဲနၤ, နမ့ၢ်အဲၣ်ဒိး defend, နမ့ၢ်အဲၣ်ဒိး defend ဘၣ်သး KNU ဧါ, နအဲၣ်ဒိးတဲအၢတဲသီကၠီနဒါ, ဃုန့ၢ်တၢ်တမံၤမံၤလၢ အ defend န KNU န့ၣ်, မ့ၢ်တန့ၢ်ဘၣ်န့ၣ် နမၤတန့ၢ်ဘၣ်မး. တန့ၢ်ဒံးဘၣ်. ပှၤခဲတဲအသ့ခဲက အဃိန့ၣ် နၤလၢက့ၤကိးဂၤဒဲး ယပှၤကလုာ်ပှၤကညီ, စကဲမူတဲန့ၣ် တမ့ၢ်တဲတၢ်လီၤနံၤလီၤအ့ဘၣ်နီၤ, တဲတၢ်မ့ၢ်တၢ်တီ, ဒီးတဲဒၣ်လၢတၢ်အိၣ်သးလီၤ. ပှၤကညီတနီၤတဲဒၣ် တနံၤညါယထံၣ်အီၤလၢ သးစံအူတဂၤဒီး တဲဒၣ်သုဘၣ်ဂဲၤထဲးလၢသုဆါ, သုဘၣ်ဂဲၤထဲးမးလၢသုဆါမး သုမသံယါ, နလၢမ့ၢ်ယလၢမ့ၢ်နီၤ ဟၢဃူဟၢဃီန့ၣ် ကဲယိာ်ကဲနီၤ, သးစံအူလၢဂၤနီတမျိုး, နလၢနဟနလၢမၢယဲလၢမၢနီမွဲ န KNU ကီၢ်စီန့ၣ် အဂံၢ်ခဲလၢာ်ဘၣ်, အဂံၢ်အံၤလီၤကျါအံၤ, မလံၤလၢ federal မလံၤလၢဆၢနီၣ်လဲၣ်သံယါအံၤ, မလံၤအီသံ, မလံၤအီသံ, မလံၤအီသံယါ မ့ၢ်အီၤလဲၣ်အ့သးသံယါအံၤ. နသုအိၣ်လၢခီၣ်ချၢနီၤ ချၢချၢ, ပှၤခီၣ်ချၢလၢပၢနီၤ ချၢဆၢနီၤ ဘ့သယံၤ ဘ့သယိၤ, ပှၤခီၣ်ချၢနီၤသံယါဆၢအါ နမါနသုဒံး, ပှၤခီၣ်ချၢနီၤသံယါဆၢတစး, သံယါဆၢလၢကျါအံၤ, ဆၢလၢသုလၢသံယါဝါနီၤ သုနၢ်ဟူလၢဖျၢၣ်, သုနၢ်ဂၢၢ်လၢဖျၢၣ်ခီၣ်ချၢအီၤလီၤ. အ့လီၤဆဲးနီၤ ယဲလၢမၢ်နၢလၢမၢ် ယနံၣ်မၢ်သၢမၢ်လၢမၢ်တဂ့ၤ, အ့လီၤဆဲးန့ၣ် အဝဲဒၣ်ပှၤကီၢ်ချၢ ပှၤကီၢ်ချၢ မ့ၢ်လိၣ်ဘၣ်တၢ်မၤစၢၤန့ၣ် လၢပှၤကီၢ်ချၢ, လိၣ်ဘၣ်တၢ်မၤစၢၤဒီးပှၤကီၢ်ချၢ, တဲဆါအီၤဒီးတဲဆါပှၤကီၢ်ချၢ. ယတဲဝံၤလံဧါ, ပတဘၣ်လိၣ်တဲအါဘၣ်, ပဘၣ်ဟ့ၣ်ပှၤညီ a chance to talk about it အဃိန့ၣ် နၤလၢဂ့ၤ နၤလၢဂ့ၤ ယပှၤကလုာ် ပှၤကညီထံဖိကီၢ်ဖိကိးဂၤဒဲး စကဲမူကမံလီၤ. တၢ်ဘျုးနၤလၢဂ့ၤ.